လၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး share ဒီး comment သ့န့ၣ်လီၤ. တၢ်တဲဖိလၢယကတဲအီၤခါအံၤန့ၣ် အခိၣ်တီမ့ၢ်ဝဲဒၣ် မိၢ်မိၢ်ဧၢ, ဟံးနဝၤအသီလၢာ်တဂ့ၤနီၤ. ကဲ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, ပကလဲၤဒိကနၣ်သကိးပၠးဝဲတထံၣ်မး. အူခ့ၣ်ဒီးဒီးမ့ၤအဒီမိၢ်ဝၤခံဂၤအံၤန့ၣ် အဖိအိၣ်ဝဲဒၣ်ထဲတဂၤန့ၣ်လီၤ. အဖိတဂၤအံၤန့ၣ်န့ၣ် မ့ၢ်ဝဲဒၣ်အပိာ်မုၣ်န့ၣ်လီၤနီၤ. အဖိအံၤန့ၣ်န့ၣ် ကိးန့ၢ်ဝဲဒၣ်အမံၤလၢ နီၢ်သံးရံၣ်န့ၣ်လီၤနီၤ. အူခ့ၣ်န့ၣ် အသးနံၣ်အိၣ်ဝဲဒၣ် 50 ဘျဲၣ်လံန့ၣ်လီၤ. မ့မ့ၢ်လၢ ဒီးခ့ၣ်ဟီဒုန့ၣ်န့ၣ် အသးနံၣ်အိၣ်ဝဲဒၣ် 40 ဒံးန့ၣ်လီၤနီၤ. လၢအသ့ၣ်ဝဲမုၣ်ကနီၤဖိသၣ်ခွါခါဒုး ပကဘၣ်တဲလၢအူခ့ၣ်န့ၣ်နီၤ အတၢ်အိၣ်တၢ်ယၢၤန့ၣ်လီၤ. အူခ့ၣ်န့ၣ်န့ၣ် အညါပှၢ်မ့ၢ်ဒံးဒီးမ့ၤန့ၣ်လီၤ. အူခ့ၣ်သ့ၣ်အဟံၣ်ဖိဃီဖိအမိၢ်အပၢ်သ့ၣ်န့ၣ်န့ၣ်နီၤ တၢ်အိၣ်တၢ်ယၢၤဘၣ်ဆၣ်သနာ်က့သ့ၣ်န့ၣ် အသ့ၣ်ဝဲန့ၣ် မ့ၢ်ပှၤသ့ၣ်တဖၣ်လၢတပာ်ဒိၣ်လီၤအသးဘၣ်နီၤ, တပာ်တကွၢ်ဖုၣ်ထံဖုၣ်ထီတၢ်ဘၣ်နီၤ, ရ့ပှၤသ့ခဲလၢာ်ခဲဆ့န့ၣ်လီၤ. လၢသဝီပူၤနာ်က့သ့ၣ်န့ၣ်န့ၣ် မၤဘူၣ်မၤပှဲၤနီၤ, မ့ၢ်ဘၣ်ဃးဒီးလၢတၢ်ဘူၣ်တၢ်ဘါန့ၣ်န့ၣ်နီၤ ကဲဝဲဒၣ်အိၣ်ဝဲဒၣ်လၢနီၣ်ဂံၢ်တၢန့ၣ်လီၤ. ဖဲဖဲန့ၣ် အူခ့ၣ်န့ၣ်န့ၣ် ဘၣ်မဲာ်ဝဲဒၣ်ဒီးမ့ၤန့ၣ်လီၤ. ဒီးမ့ၤနာ်က့သ့ၣ်န့ၣ် ပှၤဒိၣ်ထီၣ်ဖဲန့ၣ်တစ့ၢ်ဒုး ဘၣ်တဲလၢတညးဘၣ်နီၤ, ဒီးယီၢ်ဒ့တစံးဒ့ဖိဒီးခံခိၣ်ဖိနီၤ, ဒီးခီၣ်ဒုၣ်သၣ်ကပုာ်လုးဖိနီၤ, မဲာ်တူၢ်ဖိသူရုဒီးနီၤ, ဒီးမဲာ်ချံဖိ ကရံၣ်ဒံၣ်ဒီး ဒီးနါဒ့တစူၢ်ဒူၣ်ဖိဒီး ထုးန့ၢ်ဝဲဒၣ်အူခ့ၣ်သးတပှၢ်န့ၣ်လီၤနီၤ. ဒ့မုၣ်မ့ၤဧၢ, ကၠီအဲၣ်ဘၣ်နၤလၢသးဒီဖျၢၣ်လီၤနၤ. ကၠီကအဲၣ်ဒိးဖျီသးဒဲးနၤ, နတူၢ်လိာ်ကၠီတသ့ဧါ. ဖဲန့ၣ်ဆၢကတီၢ်ဒုး နီၢ်မ့ၤတဂၤ ဘံၣ်လီၤဝဲဒၣ်အမဲာ်ဒီးနီၤ, အမဲာ်ဆှးဒီးအဘီပာ်ဖိသ့ၣ်တဖၣ်န့ၣ် ထီၣ်ဂီၤဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ်န့ၣ်နီၤ, အဝဲအဲၣ်ဒိးဆၢနၢ်ဟူဝဲဒၣ်တၢ်ကတိၤလၢအူခ့ၣ်ကတဲအီၤန့ၣ်ဖးယံာ်လံနီၤ. တုၤလၢအနၢ်ဟူဘၣ်ဝဲတဘျီဃီန့ၣ်နီၤ, အသးသ့ၣ်တဖၣ်န့ၣ် ဖုညါန့ၣ် သီၣ်ညါဖူဖူဖူနီၤ. တုၤဒၣ်လဲာ်လၢ အူခ့ၣ်န့ၣ် ဘိကနၢ်ဟူ ဘိကနၢ်ဟူညါန့ၣ်မးန့ၣ် ပတဲတသ့ဘၣ်နီၤ. ဖဲဖဲန့ၣ်န့ၣ်နီၤ, နီၢ်မ့ၤန့ၣ် တဲဆၢက့ၤကဒါက့ၤဝဲအူခ့ၣ်န့ၣ်လီၤ. တမ့ၢ်ဘၣ် ကၠီခ့ၣ်ဧၢ, ယပတီၢ်ဒီးနပတီၢ်န့ၣ် မူခိၣ်ဒီးဟီၣ်ခိၣ်လီၤမး. အဃိသတးန့ၣ်န့ၣ် ကၠီခ့ၣ်ဧၢ, မ့ၢ်နမိၢ်နပၢ် အကဘၣ်သးနးဒဲးယၤက့ဧါဟီ. အိ, ယဆိကမိၣ်သးမ့ၢ်နကတဲယၤမနုၤဒ်လဲၣ်ဒီး ယသးတနီၤမးလီၤ. မ့ၢ်ဘၣ်ဃးလၢ ယမိၢ်ယပၢ်ဒုးစံးဆၣ် နတဘၣ်လိၣ်ကိၢ်တၢ်နီတမံၤဘၣ်. ယတဲပၠးယမိၢ်ယပၢ်ဝံၤလၢာ်လံ, လၢယသးအိၣ်နၤလၢယအဲၣ်နၤန့ၣ်မး. ယမိၢ်ယပၢ်န့ၣ် အတဲယၤလၢ နသးသမူတံၤသကိးန့ၣ် ကွၢ်ဖဲနကဃုထၢ, အဝဲန့ၣ် မိၢ်ဒီးပၢ်န့ၣ်ဟ့ၣ်နၤအခွဲးလီၤ. နၤနာ်က့သ့ၣ်န့ၣ်န့ၣ် ဆၢကတီၢ်ဘၣ်လၢနကဘၣ်ထီၣ်ပှၢ်လံမး. အဃိသတးန့ၣ်န့ၣ် ယမိၢ်န့ၣ် အတတြီတၢ်နီတမံၤဘၣ်. ဘျီဒုန့ၣ် ယမိၢ်ဒီးယပၢ်န့ၣ် အတကွၢ်လီၢ်လၤပတီၢ်ဖုၣ်ထံဖုၣ်ထီ တပဲာ်ဖးနီၤဖးတၢ် တကွၢ်တလီၤတၢ်ဘၣ်. နၢ်ဟူဧါ ဒ့မုၣ်မ့ၤ. ဒ့မုၣ်မ့ၤတဂၤ တုၤလၢအနၢ်ဟူထီၣ်ဘၣ်ဝဲဒၣ် အကၠီခ့ၣ်တဲအီၤဒ်န့ၣ်တဘျီဃီဒီးနီၤ, ဃၣ်ဒူးချၢအသးဒီး အကၠီခ့ၣ်ဒီး စးထီၣ်စံၣ်ထီၣ်ဝဲဒၣ်အခီၣ်တခါတခါတခါဒီး ပှဲၤဒီးတၢ်သူၣ်ခုသးခုန့ၣ်လီၤ. မ့မ့ၢ်လၢအကၠီခ့ၣ်ဟီဒုန့ၣ်န့ၣ် ကွၢ်ထွဲက့ၤဝဲဒၣ်အဒ့မုၣ် အဒ့မုၣ်မ့ၤအချၢဃံဒီးနီၤ, အိၣ်တီၢ်က့ၤဝဲဒၣ်ဒီးတၢ်နံၤကမှံဒီးတၢ်သူၣ်မံသးမုာ်န့ၣ်လီၤ. လၢညါသးသဝီပူၤအံၤန့ၣ်န့ၣ် ကိးခ့ၣ်ဒီးမၢ်မ့ၤအတၢ်ဖျီအံၤန့ၣ်န့ၣ် လီၤဘီလီၤမုၢ်ဝဲဒၣ်ဒိၣ်မးန့ၣ်လီၤ. အသ့ၣ်ဝဲဖျီသးဝံၤ ပှဲၤထီၣ်ဝဲဒၣ်တနံၣ်ဒံး ဘၣ်ဆၣ်သနာ်က့န့ၣ်န့ၣ် တဒိးန့ၢ်ဘၣ်ဝဲဒၣ်ဖိနီတဂၤဒံးဘၣ်. မၤကဒီးလၢခံတနံၣ်ဒီး အသ့ၣ်ဝဲတဒိးန့ၢ်ဒံးဖိဒံးဘၣ်. မၤကဒီးလၢခံတနံၣ် လၢခံတနံၣ်ဒီးနီၤ, အသ့ၣ်ဝဲတဒိးန့ၢ်ဘၣ်ဒံးဖိဒံးဘၣ်. အဝၤန့ၣ်နီၤ, လဲၤမၤကွၢ်သးလၢဝ့ၢ်ပူၤလၢတၢ်ဆူးတၢ်ဆါဟံၣ်, မ့ၢ်လိၣ်လၢဝၤဟီဧါ, အမါနာ်က့သ့ၣ်န့ၣ်နီၤ, လဲၤမၤကွၢ်သးလၢတၢ်ဆူးတၢ်ဆါဟံၣ်, ဘၣ်ဆၣ်သနာ်က့န့ၣ် တလိၣ်လၢမါဘၣ်, တလိၣ်လၢဝၤဘၣ်နီၤ. မ့ၢ်လိၣ်မနုၤဒ်လဲၣ်မးန့ၣ် ကသံၣ်သရၣ်တဲဝဲတဘၣ်ဘၣ်. အမါန့ၣ်နီၤ တမ့ၢ်လၢ အဝဲန့ၣ်ဘၣ်နီၤ, တလိၣ်လၢအမါဘၣ်. အဝၤနာ်က့ၤသ့ၣ် တလိၣ်လၢအဝၤက့ဘၣ်နီၤ, သွံၣ်ထံဂံၢ်ဘါဂ့ၤခံဂၤလၢာ်လီၤနီၤ. ဘၣ်ဆၣ်သနာ်က့ ဘၣ်မနုၤဃိလၢတန့ၢ်ဖိဘၣ်လဲၣ်နီၤ. အူခ့န့ၣ် တဘျီတခီၣ်န့ၣ်န့ၣ် အဝဲဆ့ၣ်နီၤဒီးဆိကမိၣ်ထံတၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲအဲၣ်ဒိးဒိးန့ၢ်ဝဲဒၣ်အစၢၤအသွဲၣ်သပှၢ်ကတၢၢ်န့ၣ်လီၤ. စးထီၣ်လၢအူခ့ဒီးဒီးမ့ၤထီၣ်ပှၢ်အံၤန့ၣ်န့ၣ်နီၤ, အူခ့အမိၢ်ပၢ်န့ၣ်န့ၣ် ဟ့ၣ်လီၤက့ၤဝဲဒၣ်အမှံလၢအဖိခွါအိၣ် အူခ့အိၣ်အံၤခဲလၢာ်ယါဒီးနီၤ, စ့ၤသ့ၣ်မနၤသ့ၣ်နီၤ, ကျီသ့ၣ်ကျီသ့ၣ် ပနၢ်သ့ၣ် ဘုစဲးယိၣ်သ့ၣ်နၤသ့ၣ် ကယဲၢ်မ့ၢ်အမှံသ့ၣ်တဖၣ်န့ၣ်န့ၣ် အူခ့န့ၣ်န့ၣ် န့ၢ်ဘၣ်ဝဲဒၣ်ခဲလၢာ်ခဲဆ့န့ၣ်လီၤ. အူခ့န့ၣ်န့ၣ် မ့ၢ်ဝဲဒၣ်ဖိပိာ်ခွါတဂၤလီၤ. အဃိသတးန့ၣ်န့ၣ် အမိၢ်အပၢ်သ့ၣ်န့ၣ် ဟ့ၣ်လီၤအမှံခဲလၢာ်န့ၣ်လီၤ. အဃိသတးန့ၣ်န့ၣ် အူခ့နာ်က့ၤသ့ၣ်န့ၣ် ဘၣ်ယိၣ်ဝဲဒၣ်ဒိၣ်မးန့ၣ်လီၤ. လၢအစၢၤအသွဲၣ်တအိၣ်ဘၣ်, လၢပှၤကဟံးထီၣ်ဖီၣ်ထီၣ်က့ၤအမှံသ့ၣ်တဖၣ်အံၤတအိၣ်ဘၣ်န့ၣ်န့ၣ် အူခ့န့ၣ်န့ၣ် ဘၣ်ယိၣ်ဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ်န့ၣ် အူခ့န့ၣ် လီကီအဖိသပှၢ်ကတၢၢ်န့ၣ်လီၤ. ဝၤဧၢ, နဆ့ၣ်နီၤဆိကမိၣ်ဆ့ၣ်မနုၤဒ်လဲၣ်. နအိၣ်နကွၢ်ထံအီပီအီရီၤဒၣ် နအိၣ်တူၢ်ယူၤတူၢ်ဘျးဒ်အံၤ. အူခ့န့ၣ် ကွၢ်ထီၣ်က့ၤအမါမဲာ်ဘျီဒုန့ၣ်, တမ့ၢ်တၢ်နီတမံၤဘၣ်မါဧၢ. ယသ့ၣ်ညါဧါ, ဝၤဧၢ, နဆိကမိၣ်ဖိဂ့ၢ်မ့ၢ်ဧါ. နအဲၣ်ဒိးန့ၢ်ဖိ, ယၤနာ်က့ၤသ့ၣ် ကၢ်သိးနၤလီၤမး ဝၤဧၢ, ယအဲၣ်ဒိးန့ၢ်ယဖိသပှၢ်ကတၢၢ်က့လီၤ. တဘၣ်နီတမံၤဘၣ် အူခ့န့ၣ်နီၤ မ့ၢ်ပှၤတဂၤလၢအသးဂ့ၤဒိၣ်မး, တဲဆၢက့ၤဝဲအမါလၢတဘၣ်နီတမံၤဘၣ်မါဧၢ, ပတၢ်ဘူၣ်ချံမ့ၢ်အိၣ်ဒုး ပကန့ၢ်ဘၣ်ဝဲသ့ၣ်. တၢ်မ့ၢ်သးယၤဟီဒုး ယဆ့ၣ်နီၤဆိကမိၣ်ဘၣ်တၢ်ကကါအံၤတဘျီဘျီက့မး. ကဲ ဝၤဧၢ, ခွဲးလီၤန့ၢ်နၤမ့ၤဝံၤလံ, က့ၤအီၣ်မ့ၤသ့လံ ဝၤဧၢ. ဒီမိၢ်ဝၤခံဂၤက့ၤနုာ်လီၤလၢဟံၣ်လီၢ်ခံဒီးနီၤ, ဆ့ၣ်နီၤအီၣ်ဝဲဒၣ်မ့ၤန့ၣ်လီၤ. အူခ့န့ၣ်န့ၣ်နီၤ စးထီၣ်လၢအဝဲထီၣ်ပှၢ်ဒီး ဒီးမ့ၤဝံၤဘျီဒုန့ၣ်န့ၣ်နီၤ တၢ်ဖံးတၢ်မၤကယဲၢ်မ့ၢ်တၢ်ဖံးတၢ်မၤအိၣ်န့ၣ်န့ၣ် အဝဲဘၣ်ဟံးထီၣ်ဖီၣ်ထီၣ်က့ၤဝဲဒၣ်ဒီး အဘၣ်တီခိၣ်ရိၣ်မဲက့ၤဝဲအမိၢ်ပၢ်တၢ်ဖံးတၢ်မၤလီၢ်သ့ၣ်ခဲလၢာ်ခဲဆ့န့ၣ်လီၤ. ဘၣ်တီခိၣ်ရိၣ်မဲဝဲဒၣ်လၢဘုစဲးယိၣ်တကပၤသ့ၣ်မ့ၢ်က့ၤနီၤ, မ့ၢ်ဝံၤဘျီဒုန့ၣ် လၢစ့ၤလၢဘုသ့ၣ်တကပၤသ့ၣ်မ့ၢ်က့ၤ, မ့ၢ်ဝံၤဘျီဒုန့ၣ် လၢကျီသ့ၣ်တကပၤ လၢကျီပနၢ် ကိးကူဝဲဒၣ်နီၤ ဆါဝဲဒၣ်ကျီပနၢ်ဒီးပှ့ၤကဒါအံၤသ့ၣ်နီၤ, တၢ်ဖံးတၢ်မၤလၢအူခ့ကဘၣ်တီခိၣ်ရိၣ်မဲန့ၣ် အိၣ်ဝဲဒၣ်အါမးန့ၣ်လီၤ. တနံၤဒီးတနံၤန့ၣ် အူခ့တဂၤ အိၣ်ဘှံးအိၣ်သါမးတချုးဘၣ်န့ၣ်လီၤ. ဘၣ်တနၤန့ၣ်န့ၣ် ဒီမိၢ်ဝၤခံဂၤတဲသကိးတၢ်ဘျီဒုန့ၣ်နီၤ, အမါန့ၣ်တဲဝဲဒၣ်အဝၤလၢ အူခ့ဧၢ, ယကွၢ်နၤယၤ တနံၤဘၣ်တနံၤန့ၣ်ယၤ နအိၣ်ဘှံးအိၣ်သါတချုး နလီၤဘှံးလီၤတီၤညါ, ကိးန့ၢ်ဝဲနပျဲၢ်နီတဂၤမး. အါ မါဧၢ, တဘၣ်နီတမံၤဘၣ်, ယၤန့ၣ် တၢ်မၤမ့ၢ်တအိၣ်ဘၣ်န့ၣ် ယအိၣ်တသ့ဘၣ်, ယမၤကဲဒၣ်တၢ်ဒီး တမ့ၢ်ဘၣ်ဝၤဧၢ, နတၢ်န့ၣ်နကဟ့ၣ်တၢ်ဆၢကတီၢ်လၢဟံၣ်ပူၤဃီပူၤဟီဒီးတချုးက့ဘၣ်. နတဲဟီဒုန့ၣ် နလီၤကီဖိတမ့ၢ်ဧါ. ခီဖျိလၢအမါဒီးမ့ၤန့ၣ်န့ၣ် တဲအီၤဒ်န့ၣ်အဃိသတးန့ၣ်န့ၣ်နီၤ, အူခ့န့ၣ် နံၤကမှံထီၣ်ဝဲဒၣ်ဒီး နၢမူဝဲဒၣ်အမါပိာ်ပာ်တထံၣ်န့ၣ်လီၤ. ဖဲဖဲန့ၣ် အူခ့န့ၣ်တဲဝဲဒၣ် အၢယၤဒီး ယမါကွၢ်ယၤ ယလီၤဘှံးလီၤတီၤအဃိသတးန့ၣ်ဒီး ကွၢ်လၢယမါတၢ်ဘၣ်သးယၤဒီး မ့ၢ်ကၢ်န့ၣ်န့ၣ် လၢခံတနံၤန့ၣ်န့ၣ် ယကဃုကွၢ်ပှၤလၢကကဲန့ၢ်ယ manager တဂၤယၤဒီးနီၤ. အၢယၤ, ဝၤဧၢ, မ့တမ့ၢ်ဘၣ်န့ၣ်ယၤ နလီၤဘှံးလီၤတီၤညါ, ယကွၢ်နၤန့ၣ် ယသးကညီၤဘၣ်နၤဒိၣ်မး. မ့ၢ်ဧါ, အံၤ ပထီၣ်ပှၢ်ဒၣ်အံၤ န့ၢ် 4 နံၣ် 5 နံၣ်လံန့ၣ် နသးကညီၤယၤဒံးဧါ နတဲ. အူခ့နီၤ, တမ့ၢ်ဖိဒံဖိသၣ်ဘၣ်န့ၣ် နဟးတဲဒၣ်န့ၣ်. အိ, ပမါဒီးပအဲၣ်အီၤသ့ၣ်ဘၣ်လဲၣ်, ပလဲၤမၤအိၣ်ဒီတဘ့ၣ်ညါဒီး ဟဲဃီၤတထံၣ်ဧါ. အူခ့န့ၣ်န့ၣ် ဖီဃုာ်ထီၣ်ဝဲဒၣ်အမါဒီးမ့ၤဒီး နၢမူဝဲဒၣ်န့ၣ်လီၤ. မုၢ်နံၤတနံၤအံၤန့ၣ်န့ၣ် မ့ၢ်ဝဲဒၣ်မုၢ်နံၤလၢ အူခ့ဒီး ဒီးမ့ၤခံဂၤ သူၣ်ခုသးခုဒိၣ်မးန့ၣ်လီၤ. ဘၣ်မနုၤဃိလဲၣ်န့ၣ်န့ၣ် ဒီးမ့ၤတဂၤအိၣ်အိၣ်ဒီးအသးကလိာ်ကလဲာ်ထီၣ်ဒီး အဲၣ်ဒိးဘှီးန့ၣ်လီၤ. မ့ၢ်အိၣ်တဆူၣ်ဘၣ်ဟီဧါနီၤ. အူခ့န့ၣ်န့ၣ် လဲၤဆှၢဝဲဒၣ်အမါဒီးမ့ၤလၢတၢ်ဆါဟံၣ်ဒီး ကသံၣ်သရၣ်မုၣ်သ့ၣ်ဆဲးကွၢ်ဒီးနီၤ, ကသံၣ်သရၣ်မုၣ်တဲဝဲဒၣ် နမါန့ၣ်န့ၣ် ဒၢန့ၢ်ဝဲဒၣ်တလါလံန့ၣ်လီၤ. ဖဲဖဲန့ၣ် အူခ့တဂၤနီၤ ယူၤထီၣ်ဘိကသ့မးလီၤ. သူၣ်ခုသးခုညါန့ၣ် တဲတသ့တဲတဘၣ်လၢၤဘၣ်န့ၣ်လီၤနီၤ. အဖိအိၣ်ဖျဲၣ်လီၤဝဲဒၣ်လၢပိာ်မုၣ်ဖိန့ၣ်လီၤ. အူခ့ဒီးဒီးမ့ၤခံဂၤအံၤန့ၣ်န့ၣ် ကွၢ်လီၤသးမဲာ်ဒီး ယုၢ်န့ၢ်ဝဲဒၣ်အဖိမံၤလၢ နီၢ်သံးရံၣ်န့ၣ်လီၤနီၤ. အသ့ၣ်ဝဲထီၣ်ပှၢ်ဝဲဒၣ် 7 နံၣ်မးဒီး န့ၢ်ဘၣ်ဝဲဒၣ်အဖိတဂၤအဃိသတးန့ၣ်န့ၣ် သးခုတလၢာ်တကၠီလၢၤဘၣ်န့ၣ်လီၤ. အဲၣ်ဝဲဒၣ်ညါန့ၣ်န့ၣ်နီၤ အဖိမုၣ်သံးရံၣ်တဂၤအံၤန့ၣ်န့ၣ် အဲၣ်ဝဲဒၣ်ညါန့ၣ် လီၤကကၠိၣ်လီၤကစဲးမးလီၤနီၤ. သံးရံၣ်န့ၣ် ဒိၣ်ထီၣ်ဘၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ် ပှဲၤဒီးတၢ်ဘီၣ်တၢ်ညီန့ၣ်လီၤ. ခီဖျိလၢအမိၢ်အပၢ်တၢ်အိၣ်တၢ်ယၢၤအဃိသတးဒီး သံးရံၣ်န့ၣ်န့ၣ် ထီၣ်ဘၣ်ကၠိဂ့ၤဂ့ၤဘၣ်ဘၣ်ဒီးနီၤ မ့ၢ်ဖိမုၣ်တဂၤလၢအခိၣ်နူာ်ဖျဲးစ့ၢ်ကီးန့ၣ်လီၤ. သံးရံၣ်အသးနံၣ်အိၣ်ဝဲဒၣ်အနံၣ် 10 လံန့ၣ်လီၤ. တနံၣ်ညါအံၤန့ၣ်န့ၣ် သံးရံၣ်ကဘၣ်ထီၣ်ဝဲဒၣ် 6 တီၤန့ၣ်လီၤ. အဝဲအဲၣ်အပၢ်ဒိၣ်တပှၢ်လီၤ တၢ်လၢသံးရံၣ်န့ၣ်. ကၠိမ့ၢ်ပျၢ်န့ၣ်န့ၣ်နီၤ ဟးက့ၤတုၤန့ၣ် အပၢ်နၢမူအီၤ အမိၢ်နၢမူအီၤ, ကၠိမ့ၢ်ကထီၣ်အီၤဒီး အပၢ်နၢမူအီၤ အမိၢ်နၢမူအီၤ. အဝဲနာ်က့ၤသ့ၣ်န့ၣ် နၢမူက့ၤအမိၢ်ပၢ်ဒီးလဲၤထီၣ်ကၠိန့ၣ်လီၤ. ထီဘိညီနုၢ်လဲၤတရံးသးကိးနံၤဒဲးဒ်န့ၣ်န့ၣ်လီၤ. မ့မ့ၢ်လၢအူခ့နာ်က့ၤသ့ၣ်န့ၣ်န့ၣ်နီၤ နၢမူအဖိမုၣ်မ့ၢ်ဝံၤမး အဖိမုၣ်နၢမူဆၢက့ၤအီၤမ့ၢ်ဝံၤမး လဲၤတၢ်မၤအသူၣ်မံသးမုာ်န့ၣ်လီၤ. ဝၤဧၢ, ယတဲနၤဖးယံာ်လံ, နတဲလၢနကဃုနပျဲၢ် နကဃုနပျဲၢ်, အခါအံၤဧါ နကဘၣ်ဟ့ၣ်တၢ်ဆၢကတီၢ်လၢဟံၣ်ပူၤဃီပူၤဒီးနဖိမုၣ်သ့ၣ်နၤသ့ၣ်, ဖဲကၠိပ့ၤအဆၢကတီၢ်န့ၣ် လဲၤဟးလိာ်ကွဲဂုာ်အီၤလၢအံၤလၢန့ၣ်သ့ၣ်ယါဒီးဝၤဧၢ. အၢ မါဧၢ, ယဖိမုၣ်န့ၣ် ယအဲၣ်အီၤထဲလဲၣ်နသ့ၣ်ညါဂ့ၤကတၢၢ်လီၤမ့ၢ်ဧါ. ယၤနာ်က့ၤသ့ၣ်န့ၣ် ယဟ့ၣ်အီၤတၢ်ဆၢကတီၢ်လဲၤလိၤက့လီၤ. နဟ့ၣ်တၢ်ဆၢကတီၢ်လၢနဖိမုၣ် ဒ်သိးန့ၢ်ကအါထီၣ်အဂီၢ်န့ၣ်မး. ဝၤဧၢ, ဃုက့ၤ manager တဂၤမ့ၢ်ချ့မး, ယကွၢ်နၤန့ၣ်ယါ ပ့ၤဘၣ်ဒၣ်ဒုး, လၢနဖိမုၣ်တက့ၢ်က့ၢ် လၢနတၢ်မၤတက့ၢ်က့ၢ်, ယကွၢ်နၤန့ၣ် ယသးလီၤဘှံးဒၣ်ဒုး. အၢ အၢ ဖိမုၣ်မိၢ်, ယကဃုဒၣ်ဝဲ ယကဃုဒၣ်ဝဲ. မၤကဒီးလၢခံတနံၤန့ၣ်န့ၣ် အူခ့တဂၤဟးက့ၤကိးဝဲဒၣ်ဒီးပှၤတမှံၤတဂၤန့ၣ်လီၤ. မ့ၢ်ဘျီဒ်န့ၣ်န့ၣ်နီၤ ပှၤတမှံၤတဂၤအံၤန့ၣ်န့ၣ် ညါဘီၣ်န့ၢ်အီၤန့ၣ်လီၤ. ကအိၣ်ဝဲဒၣ်ဖဲ 30 ဘျဲၣ်ဒံးန့ၣ်လီၤနီၤ. ဒိၣ်တၢ်ညၣ်ဝါဝါ မၤသးနီၣ်ဖးဒိၣ်ဖးထီန့ၣ်လီၤ. မ့ၢ်ဘျီဒ်န့ၣ်န့ၣ် မ့ၢ်စဲးန့ၢ်ဝဲဒၣ်ဒီးအမါဒီးမ့ၤန့ၣ်လီၤ. မါဧၢ, အံၤ ယဟးက့ၤကိးယ manager လံ. ပှၤလၢယနာ်အီၣ်ဘူၣ် ပှၤလၢယစံးဆးဘၣ်လီၤ. အဝဲန့ၣ်န့ၣ် မၤဝဲဒၣ်ဘုစဲးယိၣ်အခွဲမး, အဝဲကဲ manager လၢန့ၣ်က့ၤ. ဒီးခီဖျိလၢ ယလိၣ်ဘၣ် manager အဃိသတးန့ၣ်န့ၣ်ဒီး အဝဲ အဲၣ်ဒိးဟဲမၤဟဲကဲ manager လၢအံၤက့ၤအဃိသတးန့ၣ်န့ၣ် အဲၣ်ဒိးဟဲလ့ၣ်လၤအါထီၣ်က့ၤအဃိသတးန့ၣ် ယဟးက့ၤကိးအီၤမး, ကကဲန့ၢ်ယ manager မး. အမံၤန့ၣ် ပှၤကိးလၢထၢၣ်သီလီၤ. မ့ၢ်နီၤ, ယၤန့ၣ် ယမံၤထၢၣ်သီလီၤ. ဒီးဟဲက့ၤထီၣ်လၢဟံၣ်ပူၤသု. ဖဲန့ၣ်နီၤ အူခ့ဒီးအပျဲၢ် manager ထၢၣ်သီန့ၣ်န့ၣ် ထီၣ်ဝဲဒၣ်လၢဟံၣ်ပူၤန့ၣ်လီၤ. အီထံချီထံနိဘျီဒ်န့ၣ်န့ၣ် အူခ့န့ၣ်န့ၣ် တၢ်လၢထၢၣ်သီကဘၣ်တီခိၣ်ရိၣ်မဲဝဲဒၣ်စဲးယိၣ်ဘုယိၣ်သ့ၣ်နၤသ့ၣ်န့ၣ်န့ၣ်နီၤ တဲပျးဝဲဒၣ်ခဲလၢာ်ခဲဆ့န့ၣ်လီၤ. ထၢၣ်သီန့ၣ်န့ၣ် မ့ၢ်ပှၤတဂၤလၢအခိၣ်နူာ်ဂ့ၤဒီးအဖျဲးဒိၣ်မးစ့ၢ်ကီးန့ၣ်လီၤ. အဝဲဟဲအိၣ်ဝဲဒၣ်တယံာ်ဒံးဘၣ်နီၤ, အဝဲကဲဝဲဒၣ် manager တယံာ်ဒံးဘၣ်န့ၣ်န့ၣ်နီၤ, အဝဲနၢ်ပၢၢ်ဝဲဒၣ်တၢ်ဖံးတၢ်မၤဂ့ၢ်ကျိၤခဲလၢာ်န့ၣ်လီၤ. တဘျီတခီၣ်လၢအူခ့မ့ၢ်တချုးဘၣ် တၢ်လဲၤတၢ်က့ၤမ့ၢ်အိၣ်န့ၣ်န့ၣ် အူခ့ပာ်တ့ၢ်အီၤဒီး အးတ့ၢ်အီၤဒီးတၢ်ဖံးတၢ်မၤသ့ၣ်တဖၣ် ဒီးနာ်အီၣ်အီၤသ့ခဲလၢာ်ခဲဆ့န့ၣ်လီၤ. ဘၣ်ကိးဘျီဘျီန့ၣ် အူခ့န့ၣ်န့ၣ် တလဲၤလၢတၢ်မၤဘၣ်. ကယဲၢ်မ့ၢ်တၢ်မၤလၢဘၣ်မၤအိၣ်န့ၣ်န့ၣ် အူခ့န့ၣ် အးတ့ၢ်ဝဲဒၣ်လၢအပျဲၢ် manager ထၢၣ်သီအိၣ်အံၤန့ၣ်လီၤ. မ့ၢ်ဘျီဒ်န့ၣ်န့ၣ် အူခ့န့ၣ်န့ၣ် ဟ့ၣ်ဝဲတၢ်ခွဲးတၢ်ယာ်နီၤ, ဟ့ၣ်ဝဲတၢ်ဆၢကတီၢ်လၢအဖိအမါဂီၢ်ဒီးဟးလိာ်ကွဲလဲၤဂုၤက့ၤဂုၤန့ၣ်လီၤ. ဘၣ်တနံၤန့ၣ်န့ၣ် အူခ့တဂၤတဲဝဲဒၣ်သးနါပှၢ်ပအိၣ် သးနါပှၢ်ပအိၣ်ဒီး လီၤဃံၤဝဲဒၣ်န့ၣ်လီၤနီၤ. အူခ့တဂၤ အသးသမူဟးထီၣ်ဝဲဒၣ်ဖဲန့ၣ်တဘျီဃီန့ၣ်လီၤ. မ့မ့ၢ်လၢ ဒီးမ့ၤဒီး သံးရံၣ်အဂီၢ်ဒီး လီၤဂာ်ဒ်သိးဟီၣ်ခိၣ်ဟးဂီၤအသိးန့ၣ်လီၤနီၤ. လီၤဂာ်ဒ်သိးဒီး တၢ်လုၢ်ဒိၣ်ပှ့ၤဒိၣ်တခါ လီၤမၢ်ကွံာ်လၢအသ့ၣ်ဝဲတၢ်အိၣ်မူပူၤန့ၣ်လီၤ. ဖဲလၢပှၤဆီၣ်သီအူခ့မ့ၢ်ဂ့ၤ, ပှၤမၤဘူၣ်မၤဘါတၢ်ခဲလၢာ်ခဲဆ့မ့ၢ်ဂ့ၤန့ၣ်န့ၣ်နီၤ, ကိထၢၣ်သီတဂၤအံၤန့ၣ်န့ၣ် ဟဲမၤစၢၤတၢ်ဒီး တၢ်ခဲလၢာ်ခဲဆ့န့ၣ် ဘၣ်ရဲၣ်သဲကတီၤဝဲဒၣ်န့ၣ်နီၤ မၤဝဲဒၣ်ခဲလၢာ်န့ၣ်လီၤ. မ့မ့ၢ်လၢဒီးမ့ၤဒီးသံးရံၣ်ဟီဒုန့ၣ်န့ၣ် ဟီၣ်ညါန့ၣ်န့ၣ်နီၤ မဲာ်ကဖုးနါကဖုးမးလီၤ. တဲလၢတဂ့ၤလီၤနီၤ. သံးရံၣ်န့ၣ်န့ၣ် ဖီၣ်ဃုဃာ်ဝဲဒၣ်အပၢ်ကၠိၣ်ဒီး ဟီၣ်ဝဲဒၣ်ဒီးမဲာ်ထံမဲာ်နိန့ၣ်လီၤ. ပၢ်ဧၢ, ပၢ်ဧၢ, နပာ်တ့ၢ်ဖိမုၣ်လံဧါ. ဂဲၤဆၢထၢၣ်ကွၢ်ပၠးဘၣ်ဖိမုၣ်မးပၢ်ဧၢ. ပၢ်ဧၢ, နမ့ၢ်တအိၣ်ဘၣ် ယကဘၣ်အိၣ်ဒ်လဲၣ်ပၢ်, ပၢ်ဧၢ, မတၤကလဲၤဆှၢယၤလၢကၠိလဲၣ်, ပၢ်ဧၢ. သံးရံၣ်တဂၤ, ဒ်အမ့ၢ်ဖိသၣ်ဘၣ်ဆၣ်သနာ်က့န့ၣ် အနၢ်ပၢၢ်ထီၣ်ဒၣ်ကယီကယီလံန့ၣ်လီၤနီၤ. ဝၤဧၢ, ဝၤဧၢ, နပာ်တ့ၢ်ပှၤလၢတဖျးမဲာ်နသးတိာ်တၢ်ဒုးလဲၣ်, နတတဲပှၤနီတမံၤလဲၣ်. ဝၤဧၢ, ဂဲၤဆၢထၢၣ်ကွၢ်ဝဲနဖိမုၣ်ဒီးယၤတထံၣ်မး, ဂဲၤဆၢထၢၣ်ကွၢ်ဝဲနဖိမုၣ်တထံၣ်မး ဝၤဧၢ, ပကဘၣ်မၤဂ့ၤဒ်လဲၣ်, နတၢ်ဖံးတၢ်မၤသ့ၣ်တဖၣ်န့ၣ် ပကဘၣ်တီခိၣ်ရိၣ်မဲဂ့ၤဒ်လဲၣ်. ဝၤဧၢ, ဝၤဧၢ. ဒီးခ့တဂၤ, sorry, ဒီးမ့ၤတဂၤ, ဟီၣ်ဟီၣ်ဟီၣ်ဒီးထီၣ်ဝဲဒၣ်န့ၣ်လီၤနီၤ. ဖဲန့ၣ် ပှၤလၢဟဲအိၣ်ခိးတၢ်သ့ၣ်နီၤ, ပှၤလၢဟဲအါတံၤအါသကိးသ့ၣ်တဖၣ်န့ၣ်န့ၣ်နီၤ, တဖိဘ့ၣ်ဝဲဒၣ်ဒီးမ့ၤန့ၣ်လီၤ. မ့ၢ်အံၤဘျီဒ်န့ၣ်န့ၣ်နီၤ, မ့မ့ၢ်လၢသံးရံၣ်နာ်က့ဟီၣ်သပှၢ်ကတၢၢ်န့ၣ်န့ၣ် လီၤဂာ်ဒ်သိးကသါတကုာ်န့ၣ်လီၤ. ဖဲန့ၣ်နီၤ ပှၤလၢဟဲအိၣ်သကိးစၢၤတၢ်သ့ၣ်တဖၣ်န့ၣ် ဘ့ၣ်ဝဲဒၣ်နီၤ, ဒုးအီလီၤထံဝံၣ်သုးန့ၢ်ဝဲဒၣ် ဒီးမ့ၤဒီးသံးရံၣ်အံၤန့ၣ်လီၤ. အူခ့ၣ်အယဲၢ်လဲၤတနံၤန့ၣ်န့ၣ်နီၤ, ခီပညီန့ၣ် အသံဝဲဒၣ်တနွံပှဲၤထီၣ်တနံၤန့ၣ်န့ၣ်, ဒီးမ့ၤဒီးသံးရံၣ်န့ၣ်န့ၣ်နီၤ, ကိးဝဲဒၣ်ပ့ၤဝဲဒၣ်သီခါဒီး ဒုးအီၣ်ဝဲဒၣ်စိန့ၣ်လီၤ. ဘၣ်ဃးလၢအူခ့ၣ်သံတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီၤ, မၤဘူၣ်မၤဘါထီၣ် မၤဂ့ၤမၤဝါက့ၤဝံၤခဲလၢာ်လံ. ဒီးမ့ၤဒီး အဖိမုၣ်သံးရံၣ်န့ၣ် ဟီၣ်တပတုာ်ဒံးဘၣ်. ထၢၣ်သီန့ၣ် ဟဲနုာ်လီၤလၢဟံၣ်ပူၤဒီး, နီၢ်ဧၢ, ယကဘၣ်မၤဒံးမနုၤဒ်လဲၣ်. မ့ၢ်မၢယၤတၢ်အိၣ်တမံၤမံၤန့ၣ်တဲနီၤ, တဘၣ်လိၣ်အါနၢ်ယၤဘၣ်. ထၢၣ်သီ, နၤနာ်က့သ့ၣ်နလီၤဘှံးလံသၢနီၤ. န့ၣ်လီၤ, နီၢ်ဧၢ, တဘၣ်နီတမံၤဘၣ်, တဘၣ်လိၣ်အါနၢ်ယၤဘၣ်နီၤ. နမ့ၢ်လိၣ်ဘၣ်တၢ်တမံၤမံၤတခါခါန့ၣ် တဲယၤနီၤ, ကိးယၤနီၤနီၤ, တဘၣ်လိၣ်အါနၢ်ယၤဘၣ်. ထၢၣ်သီဧၢ, တၢ်ဘျုးနၤဖးဒိၣ်လီၤ လၢနမၤစၢၤပှၤခဲလၢာ်ခဲဆ့န့ၣ်န့ၣ်, အခါအံၤ နသထ့အီၤဒီးတအိၣ်လၢၤဘၣ်. ပဝဲဒၣ်ဒီဖိမိၢ်ခံဂၤန့ၣ်မး ပမၤတၢ်တဘၣ်နီတမံၤဘၣ်. ဘၣ်ဃးလၢနသထ့ နသရၣ်အတၢ်မၤန့ၣ် ပတကျၢၤနီတမံၤက့ဘၣ်မး. ဖဲအအိၣ်မူခါန့ၣ် ပတနုာ်လီၤလ့ၣ်လၤဘၣ်, ပတဃုသ့ၣ်ညါဘၣ်တၢ်နီတမံၤက့ဘၣ်. ဘၣ်ဃးလၢတၢ်ဖံးတၢ်မၤခဲလၢာ်န့ၣ် နဲဒၣ်န့ၣ် နနၢ်ပၢၢ်ဒီးနမၤအီၤဘၣ်လၢာ်လံမး. အဃိသတးန့ၣ်န့ၣ် ထၢၣ်သီဧၢ, ဒ်သိးဒီးနသရၣ်နသထ့မၤပာ်ဝဲအသိးန့ၣ်န့ၣ် နစဲးမၤဒ်န့ၣ်ဝံၤလီၤနီၤ. မ့ၢ်ဘၣ်ဃးလၢတၢ်ဖံးတၢ်မၤဒီး ပပာ်ဂံၢ်ပာ်ဘါနၤလီၤ ထၢၣ်သီဧၢ. န့ၣ်လီၤနီၤ, တဘၣ်နီတမံၤဘၣ်. တၢ်ခဲလၢာ်ခဲဆ့န့ၣ် တဘၣ်လိၣ်ကိၢ်ဘၣ်. ဘၣ်ဃးလၢစဲးဘုယိၣ်မ့ၢ်ဂ့ၤ, စ့ဧိၤနၤဧိၤနီၤ, ကျီဧိၤပနၢ်ဧိၤ, တၢ်ခဲလၢာ်ခဲဆ့န့ၣ်န့ၣ် ယတီခိၣ်ရိၣ်မဲဘၣ်လီၤ. တဘၣ်လိၣ်ကိၢ်တၢ်နီတမံၤဘၣ်. တၢ်ဘျုးလီၤ ထၢၣ်သီ, တၢ်ဘျုးဖးဒိၣ်လီၤ. မ့ၢ်နီၤ, မ့ၢ်ကၢ်န့ၣ် ယကက့ၤပာ်စၢၤနီၤ. တၢ်လိၣ်မ့ၢ်အိၣ်တမံၤမံၤန့ၣ်နီၤ, ကိးယၤတထံၣ်ဃီနီၤ, တဘၣ်လိၣ်အါနၢ်ယၤဘၣ်. မ့မ့ၢ်လၢသံးရံၣ်ဟီဒ်န့ၣ်န့ၣ် တနၢ်ပၢၢ်တၢ်ခဲလၢာ်ဒံးဘၣ်အဃိသတးန့ၣ်န့ၣ်နီၤ, ဟီၣ်တခီခီဒီး ဆ့ၣ်နီၤကနၣ်ဝဲဒၣ်အမိၢ်ဒီးထၢၣ်သီတဲဒၣ်အံၤန့ၣ်လီၤ. ထၢၣ်သီန့ၣ်န့ၣ် တနွံတဘျီန့ၣ် ဟးက့ၤအးစ့န့ၣ်လီၤ. ဘၣ်ဃးလၢ ဘုစဲးယိၣ်မ့ၢ်ဂ့ၤနီၤ, ဘၣ်ဃးလၢစ့ဧိၤကျီဧိၤနီၤ, ကျီပနၢ်သ့ၣ်နၤသ့ၣ်နီၤ, တင်သွင်းကုန် ခီပညီန့ၣ် ဆှၢဝဲဒၣ်တၢ်ဖိတၢ်လံၤသ့ၣ်မနုၤသ့ၣ်သ့ၣ်တဖၣ်န့ၣ်န့ၣ်နီၤ, ကျိဖိစ့ဖိသ့ၣ်န့ၣ်န့ၣ် ဟးက့ၤဟ့ၣ်လီၤဝဲဒၣ်တနွံတဘျီန့ၣ်လီၤ. ဘၣ်ဆၣ်သနာ်က့ ယံာ်ဒီးယံာ်ဒီးဘျီဒ်န့ၣ်န့ၣ် ထၢၣ်သီတဂၤအံၤန့ၣ် ဟးက့ၤဟ့ၣ်လီၤဝဲဒၣ် တလါမးတဘျီ, ခံလါမးတဘျီန့ၣ်လီၤ. မောင်ထၢၣ်သီ, ဘၣ်မနုၤဃိလၢ နဟးက့ၤအးယၤစ့ တလါမးတဘျီ ခံလါမးတဘျီလဲၣ်. လၢအပူၤကွံာ်ခါန့ၣ် တနွံတဘျီ တနွံတဘျီ နဟးက့ၤအးယၤစ့ဒီး လၢကိးခ့ၣ်အိၣ်မူခါန့ၣ်န့ၣ် အဝဲတဲပာ်စၢၤယၤက့ တၢ်ဖိတၢ်လံၤလၢဟးထီၣ် ဘၣ်ဃးလၢဘုစဲးယိၣ်သ့ၣ်ဟးထီၣ်န့ၣ်န့ၣ် တနွံတဘျီမးန့ၣ်န့ၣ် န့ၢ်ဒီဒူၣ်လံမး. အဃိသတးန့ၣ်န့ၣ် တလါတဘျီန့ၣ်န့ၣ် နကဘၣ်ပာ်ဖှိၣ်ဂ့ၤကျိၣ်စ့သ့ၣ်မနုၤသ့ၣ်တဖၣ်န့ၣ်န့ၣ် စရီစိာ်ယၤ, အဝဲစ့ဝဲဒၣ်စရီန့ၣ် တနွံတဘျီလီၤမး. မ့ၢ်နီၤ, တတီၤညါအံၤန့ၣ်န့ၣ် ခီဖျိလၢတၢ်လဲၤတရံးသး တဘၣ်လီၢ်ဘၣ်စးအါဘၣ်အဃိမး, ဘုန့ၣ်ပတီၢ်ထီၣ် ဒီးပတင်သွင်းပဆၢသ့ၣ်တဖၣ်န့ၣ်န့ၣ် အဝဲတံာ်တာ်တစဲးဖိမး, အဃိသတးန့ၣ် ကျိၣ်ဖိစ့ဖိသ့ၣ်န့ၣ် တဟးက့ၤတုၤတဘျီဃီဘၣ်မး. မ့ၢ်ဘၣ်ဃးလၢကျီပနၢ်နာ်က့သ့ၣ်န့ၣ် အပှ့ၤလီၤမး, အဃိသတးန့ၣ်န့ၣ် ပဆၢဘျီဒုန့ၣ် အပှ့ၤတကဲဘၣ်အဃိသတးန့ၣ် ယမၢပှၤအိၣ်ခိးဘၣ်တကၠိၢ်မး. ကန့ၣ်ဟီဧါ ထၢၣ်သီ. ယၤနာ်က့သ့ၣ် ဘၣ်ဃးလၢတၢ်ဖံးတၢ်မၤအဂ့ၢ်အကျိၤန့ၣ် ယတနၢ်ပၢၢ်နီတမံၤက့ဘၣ်မး. အဃိသတးန့ၣ် ယစံးဘၣ်နၤဒၣ်လီၤနီၤ ထၢၣ်သီနီၤ. အီ တဘၣ်နီတမံၤဘၣ်နီၤ, န့ၣ်လီၤ တၢ်သ့ၣ်တဖၣ်အံၤန့ၣ် နကြၢးစးလီၤမး. လၢထၢသီ အီထံချီမး. မ့ၢ်နီၤ. ထၢသီန့ၣ်န့ၣ် နုာ်လီၤဆ့ၣ်နီၤဝဲဒၣ်လၢ sofa ဖီခိၣ်ဒီး ဟံးထီၣ်န့ၢ်ဝဲဒၣ်ထံချီတခွးလၢ စပွဲခုံလိၤန့ၣ်လီၤ. ပူၤကွံာ်ကဒီး 4 လါဝံၤအလီၢ်ခံန့ၣ်န့ၣ် ထၢသီန့ၣ် လဲၤဝဲဒၣ်လၢအသထ့ဒီးမ့ၤအဟံၣ်န့ၣ်လီၤ. ဒီးမ့ၤ, ဒီးမ့ၤ, ယကဟဲနုာ်လီၤနီၤ. ထၢသီန့ၣ်န့ၣ်နီၤ ကွၢ်ဝဲဒၣ်ခီၣ်ဖံးအိၣ်, ဘၣ်ဆၣ်သနာ်က့ ပှၤတကိးဆၢအီၤနီတဂၤဘၣ်. အဃိသတးန့ၣ်န့ၣ် ထၢသီန့ၣ်န့ၣ် တဆိကမိၣ်တၢ်နီတမံၤလၢၤဘၣ်ဒီး လဲၤနုာ်လီၤဝဲဒၣ်လၢဟံၣ်ပူၤန့ၣ်လီၤ. ထၢသီတဂၤ ထံၣ်ဘၣ်ဝဲဒၣ်ဒီးမ့ၤတဂၤ မံနီၤဝဲဒၣ်လၢ sofa ဖီခိၣ်ဒီး မံကမၣ်အသးန့ၣ်လီၤ. ဖဲဖဲန့ၣ် ထၢသီန့ၣ် အမဲာ်ချံလဲၤလိာ်ဘၣ်လၢ ဒီးမ့ၤအသးနါပှၢ်န့ၣ်လီၤ. ထၢသီတဂၤ ယုၢ်လီၤအထးခိၣ်ထံကျိၤန့ၣ်လီၤ. ဆၢကတီၢ်ဖဲန့ၣ်အခါန့ၣ် သံရံၣ်န့ၣ်န့ၣ် ဘၣ်လၢအတအိၣ်လၢဟံၣ်ဘၣ်, ဘၣ်လၢအလဲၤထီၣ်ကၠိဆၢကတီၢ်န့ၣ်လီၤ. လၢအူခ့ၣ်အိၣ်မူခါန့ၣ်လံ ဟံၣ်တဖျၢၣ်အံၤန့ၣ်န့ၣ် အသ့ၣ်ဝဲတကိးဝဲပျဲၢ်လၢကဟဲဖီတၢ် ကဟဲမၤတၢ်မၤနီတဂၤဘၣ်. ကိးဝဲဒၣ်ပျဲၢ်လၢ ဘုစဲးယိၣ်အဂီၢ် လၢစ့အဂီၢ် လၢကျီၢ်ပနၢ်သ့ၣ်တဖၣ်အဂီၢ်န့ၣ်လီၤ. မ့မ့ၢ်လၢကကွၢ်ထွဲဟံၣ်ဃီ ကဟဲမၤသန့်ရှင်းရေး ဒ်သိးပှၤကိးပှၤကုၢ်မုၣ်သ့ၣ်န့ၣ်န့ၣ် အူခ့ၣ်န့ၣ်န့ၣ် တကိးနီတဘျီဘၣ်န့ၣ်လီၤ. ထဲ manager တဂၤအံၤမးန့ၣ် အမါတဲအီၤတလီၢ်လီၢ်တလီၢ်လီၢ်အဃိသတးန့ၣ်န့ၣ် အဝဲကိးဝဲဒၣ်န့ၣ်လီၤ. အဃိသတးန့ၣ်န့ၣ် လၢဒီးမ့ၤအဟံၣ်ပူၤအံၤန့ၣ်န့ၣ် ပှၤတအိၣ်နီတဂၤဘၣ်, အိၣ်ဝဲဒၣ်ထဲဒီးမ့ၤတဂၤန့ၣ်လီၤ. ထၢသီတဂၤ အမဲာ်ချံသ့ၣ်တဖၣ်န့ၣ် သုးလီၤသးတကုာ်တကုာ်ဒီး တုၤဝဲဒၣ်လၢဒီးမ့ၤ ခီပညီန့ၣ် တင်ပါမ့ၢ်နီၤ, ပယီၤဖိဃီဒုး ကိးဝဲဒၣ်လၢ တင်ပါ န့ၣ် နကနၣ်မၤသး ကိညၢ်တစဲးမ့ၢ်နီၤ, တမ့ၢ်လၢပပတြၢၤပယီၤကျိာ်ဒုးတမ့ၢ်ဘၣ်မ့ၢ်နီၤ, ခီပညီန့ၣ် ကိးဝဲဒၣ်လၢ တင်ပါ မ့ၢ်နီၤ, လၢပှၤကညီကျိာ်ဒုး ကိးတဘၣ်နီၤ, အိၣ်တခါလီၤလီၤ ဘၣ်ကိးတၢ်တခါန့ၣ်လီၤနီၤ. ထၢသီန့ၣ်န့ၣ် အမဲာ်ချံသုးလီၤသးတကုာ်တကုာ်ဒီးနီၤ, တုၤလီၤဝဲဒၣ်လၢဒီးမ့ၤအခံခိၣ်န့ၣ်လီၤနီၤ. ထၢသီန့ၣ် ဆိကမိၣ်ထီၣ်ဝဲဒၣ်လၢအသးပူၤ, မုၢ်ပှၢ်ဝဲအံၤ အဖိအိၣ်တဂၤလံ အသးနံၣ်အိၣ် 40 ဘျဲၣ် ဘူးထီၣ်လၢ 50 လံ ဘၣ်ဆၣ်သနာ်က့န့ၣ် ဘီၣ်ပဲာ်လဲၤဖိဒီး ဒိၣ်တၢ်ဂ့ၤရၤလဲၣ်. အီ တၢ်အံၤတၢ် သထ့အမါဧၢ, သထ့အမါဒုး တဘၣ်မၤတၢ်ကိၢ်တၢ်ဂီၤ, တဘၣ်မၤတၢ်လၢတၢ်ကိၢ်ကျါဒီး ထဲထဲအံၤဒုးကဂ့ၤဝဲသ့ၣ်. အခံခိၣ်အံၤန့ၣ် ထုးန့ၢ်ယသးရၤလဲၣ်. တၢ်အံၤ ယပၢၤယသးဘၣ်န့ၣ်လၢလဲၣ်, ယပၢၤယသးဘၣ်န့ၣ်လၢလဲၣ်. ထၢသီတဂၤ အတၢ်သ့ၣ်ညါသ့ၣ်တဖၣ်, အတၢ်ဆိကမိၣ်ဆိကမးသ့ၣ်တဖၣ် လီၤမၢ်ကွံာ်ခဲလၢာ်ဒီး တၢ်သူၣ်ကတၢသးကတၢသ့ၣ်တဖၣ်န့ၣ် လုၢ်ဘၢကွံာ်အီၤခဲလၢာ်န့ၣ်လီၤ. တဘျီဃီဖဲန့ၣ် ထၢသီတဂၤန့ၣ် အခီၣ်ခါသ့ၣ်တဖၣ်န့ၣ် ဟးထီၣ်ဝဲဒၣ်တခါတခါတခါဒီး လဲၤတုၤဝဲဒၣ်လၢဒီးမ့ၤအကပၤန့ၣ်လီၤ. အစုတနီၤနီၤ အခီၣ်တနီၤနီၤ အသူၣ်အီၤဒီးတနီၤ အသးတနီၤန့ၣ်လီၤ. ဖဲဖဲန့ၣ်န့ၣ် တၢ်အံၤတလီၤဆီဘၣ်ယဲ, တလီၤဆီလၢၤဘၣ်, ကွၢ်ဖဲဘၣ်သးကဲထီၣ်န့ၣ်ကဲထီၣ်. ထၢသီတဂၤလၢတဖျးမဲာ်တီၢ်ပူၤန့ၣ်န့ၣ် ထီၣ်ဝဲဒၣ်လၢဒီးမ့ၤအဖီခိၣ်ဒီး ဖီဃုတံၢ်ဃာ်ဝဲဒၣ်ဒီးမ့ၤန့ၣ်လီၤ. ဒီးမ့ၤတဂၤဖုးသ့ၣ်နီၣ်ထီၣ်အသးဒီး ထံၣ်ဝဲဒၣ်ထၢသီတဂၤအိၣ်လၢအဖီခိၣ်ဒီးကွၢ်လီၤအဃိသတးန့ၣ်န့ၣ် ဒီးမ့ၤတဂၤဖုးသံပျီၢ်ဂီၤဘၣ်အသးဒိၣ်မးန့ၣ်လီၤ. ထၢသီ, ထၢသီ, နမၤမနုၤဒ်လဲၣ်, ပျၢ်လီၤယၤအခါအံၤ, ပျၢ်လီၤယၤအခါအံၤ, နယိမးတဂ့ၤနီၤ, နအၢသံတဂ့ၤနီၤ. ထၢသီတဂၤ ဒီးမ့ၤတဲအီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် အဝဲတနၢ်ဟူလၢၤဒီးမ့ၤအတၢ်ကတိၤလၢၤဘၣ်. အသးန့ၣ်န့ၣ် အိၣ်ဝဲထဲတၢ်သးကတၢသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်န့ၣ် အဝဲတဖိဖီဃုနၢမူတံၢ်လီၤဝဲဒၣ်ဒီးမ့ၤန့ၣ်လီၤ. ထၢသီ, ထၢသီပျၢ်လီၤယၤ, ပျၢ်လီၤယၤလူၤယိမး, မၤစၢၤ, မၤစၢၤယၤ, ပှၤတအိၣ်နီတဂၤယၤ, မၤစၢၤယၤ. ဒီးမ့ၤကိးပသူထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ထၢသီန့ၣ် တခဲတၢ်နီတမံၤဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ဒီးမ့ၤအဟံၣ်အံၤန့ၣ် အိၣ်ယံၤဒီးပှၤဟံၣ်ပှၤဃီတစဲးဖိန့ၣ်လီၤ. အသ့ၣ်ဝဲကဲဝဲဒၣ်ပှၤထူးပှၤတီၤ ပှၤတၢ်အိၣ်တၢ်ယၢၤအဃိသတးန့ၣ်န့ၣ် အဟံၣ်ကရၢၢ်န့ၣ် ဖးလဲၢ်ကွၢ်ကွၢ်ဒီး ပှၤဟံၣ်သ့ၣ်တဖၣ်န့ၣ်န့ၣ် အိၣ်ယံၤဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ဒီးမ့ၤကိးပသူနာ်က့သ့ၣ်န့ၣ် မတဂၤမးတသ့ၣ်ညါဘၣ်န့ၣ်န့ၣ် ထၢသီန့ၣ်သ့ၣ်ညါဝဲဒၣ်ဂ့ၤဂ့ၤန့ၣ်လီၤ. ဘၣ်မနုၤဃိလဲၣ်န့ၣ် ပှၤမ့ၢ်ကဟဲနုာ်လီၤလၢသထ့ဟံၣ်ကရၢၢ်ပူၤမးန့ၣ် ပှၤဘၣ်ဃ့အခွဲးမုာ်နီၣ်ဝံၤမး ပှၤဟဲနုာ်လီၤသ့န့ၣ်လီၤတမ့ၢ်ဧါ. မ့မ့ၢ်လၢထၢၣ်သီဟီဒုန့ၣ်န့ၣ်နီၤ တၢ်တြီမနုၤဒုတအိၣ်နီတမံၤဘၣ်ဒီး နုာ်လီၤဟးထီၣ်သ့န့ၣ်လီၤ. ခီဖျိလၢအဝဲကဲဝဲဒၣ် manager အဃိတမ့ၢ်ဧါ. နီၢ်မ့ၢ်ဧၢ, ဝံသးစူၤလီၤ, ကိးပသူတဂ့ၤမၢ်နီၤ, နကိးပသူနာ်ဂ့ၤသ့ၣ်န့ၣ် မတဂၤမးတနၢ်ဟူဘၣ်. ဖဲဖဲန့ၣ်န့ၣ် ဒီးမ့ၢ်တဂၤ အမဲာ်ထံသ့ၣ်တဖၣ်လီၤဝဲဒၣ်န့ၣ်လီၤ. မ့မ့ၢ်လၢထၢၣ်သီဟီဒုန့ၣ် ပှဲၤဒီးတၢ်သူၣ်ကတၢသးကတၢဒီး ကွၢ်လီၤဒီးမ့ၢ်အမဲာ်န့ၣ်, နီၢ်မ့ၢ်, နီၢ်မ့ၢ်, ယအဲၣ်နၤနီၢ်ကီၢ်လီၤ, ယအဲၣ်နၤနီၢ်ကီၢ်လီၤ, ယကဟံးဒီးနၤဒၣ်ဝဲ. ဟၢ, ဟၢ, ပျၢ်လီၤယၤ, ဝံသးစူၤလီၤထၢၣ်သီ, ယတတဲပျးဝဲနီတဂၤဘၣ်, ပျၢ်လီၤယၤနီၤ. အါ, တုၤလၢအဆ့ၣ်န့ၣ်ကကါအံၤမး, ယပျၢ်လီၤနၤ ယသးတတိာ်လၢၤဘၣ်, နီၢ်မ့ၢ်ဧၢ. ထၢၣ်သီတဂၤ အမ့ၢ်ပိာ်ခွါတဂၤလၢဂံၢ်ဆူၣ်ဘါဆူၣ်ဒီး ဘၣ်ဒုၣ်ဘၣ်ဒ့အဃိသတးန့ၣ်န့ၣ်, ဒီးမ့ၢ်တဂၤ ယူၤထူၣ်ဖျဲးထီၣ်သးလၢအစုပူၤ တညီနီတစဲးဘၣ်န့ၣ်လီၤ. ဒီးမ့ၢ်ဂုာ်ကျဲးစၢးဝဲဒၣ်တန့ၢ်လၢၤဘၣ်လီၢ်ခံကတၢၢ်န့ၣ်, ဒီးမ့ၢ်ဘၣ်တူၢ်လိာ်ဝဲဒၣ်ထၢၣ်သီအတၢ်သူၣ်ကတၢသးကတၢသ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်သနာ်က့ ဒီးမ့ၢ်တဂၤ အမဲာ်ထံသ့ၣ်တဖၣ်န့ၣ် လီၤတဘိတဘိတဘိန့ၣ်လီၤ. ထၢၣ်သီန့ၣ် တၢ်လၢအလိၣ်ဘၣ်ဝဲသ့ၣ်တဖၣ် အန့ၢ်ဝဲဒၣ်ဝံၤဘျီဒုန့ၣ်န့ၣ်, ကရီကဒးဂဲၤဆၢထၢၣ်ကူၣ်ထီၣ်သီၣ်ထီၣ်က့ၤဝဲဒၣ်အတၢ်ကူတၢ်သိးဒီး, နီၢ်မ့ၢ်ဧၢ, ယအဲၣ်နၤသပှၢ်ကတၢၢ်လီၤ. ယကကွၢ်ထွဲနၤ, ယကကဟုကယာ်နၤဒၣ်ဝဲ. နီၢ်မ့ၢ်နီၤ, ယအဲၣ်နၤသပှၢ်ကတၢၢ်လီၤ. ယကကဟုကယာ်နၤဒၣ်ဝဲ. နီၢ်မ့ၢ်နီၤ, ပှၤကၢ်သိးနၤအံၤ တဘၣ်သးထံၣ်နမဲာ်ဘၣ်. ဟးထီၣ်ကွံာ်လၢယမဲာ်ညါခဲအံၤ. လူၤယိၣ်မးဧၢ, ပှၤအၢပှၤသီဧၢ, ဟးထီၣ်ကွံာ်ခဲအံၤ, ဟးထီၣ်ကွံာ်. ထၢၣ်သီတဂၤ ဟးထီၣ်ကွံာ်ဝဲဒၣ်လၢဒီးမ့ၢ်အဟံၣ်ပူၤန့ၣ်လီၤ. ဒီးမ့ၢ်တဂၤ ကရီသီၣ်ထီၣ်က့ၤအတၢ်ကူတၢ်သိးဒီး မဲာ်ထံသ့ၣ်တဖၣ်န့ၣ် လီၤစုဝံၤလီၤစုက့ၤန့ၣ်လီၤ. မိၢ်ဧၢ, ဖိမုၣ်နၤဟးက့ၤလံ. ဒီးမ့ၢ်တဂၤ ကရီကဒးထွါက့ၤဝဲဒၣ်အမဲာ်ထံသ့ၣ်တဖၣ်ဒီး ပာ်သးဒ်သိးဒီးတဘၣ်တၢ်နီတမံၤဘၣ်ဒီး, အိ, ဖိမုၣ်နၤဟးက့ၤလံဧါ. မ့ၢ်မိၢ်. ဖဲန့ၣ် သံးရံၣ်န့ၣ် ဒ်အညီနုၢ်အသိးန့ၣ် နၢမူဝဲဒၣ်အမိၢ်ဘိးဘၣ်တထံၣ်န့ၣ်လီၤ. သံးရံၣ်န့ၣ် ကွၢ်ဝဲဒၣ်အမိၢ်မဲာ်ဒီး အမိၢ်မဲာ်ထီၣ်ဂီၤဒီတဘ့ၣ်ညါအဃိသတးန့ၣ်န့ၣ် စံးဝဲဒၣ်အမိၢ်, မိၢ်ဧၢ, နဘၣ်မနုၤဒ်လဲၣ်မိၢ်, နဟီၣ်ဧါ. အိ, မိၢ်မိၢ်သ့ၣ်နီၣ်ဘၣ်နပၢ်အဃိသတးန့ၣ်ဒၣ်လီၤ, မိၢ်မိၢ်ဟီၣ်မး. အိ, မိၢ်ဧၢ, ယၤနာ်က့သ့ၣ် ယသ့ၣ်နီၣ်ဘၣ်က့ၤမိၢ်. ဖဲဖဲန့ၣ်န့ၣ် သံးရံၣ်တဂၤ အမဲာ်ထံထီၣ်တအၢထီၣ်ဒီး မဲာ်ထံသ့ၣ်တဖၣ်ပာ်ဖှိၣ်ထီၣ်သး အါထီၣ်အါထီၣ်ဒီး လီၤကၠီၤဝဲဒၣ်န့ၣ်လီၤ. ဒီးမ့ၢ်တဂၤ ဖီဃုတံၢ်ထီၣ်ဝဲဒၣ်အဖိမုၣ်ဒီး ဒီဖိမိၢ်ခံဂၤဟီၣ်ဝဲဒၣ်န့ၣ်လီၤ. မုၢ်နၤခီဖးဖီမုၢ်လံ, ဒီးမ့ၢ်တဂၤမံတန့ၢ်ဒံးဘၣ်. မ့မ့ၢ်လၢသံးရံၣ်ဟီဒုန့ၣ်န့ၣ် မံဝဲဒၣ်လံန့ၣ်လီၤ. ဒီးမ့ၢ်တဂၤပှဲၤဒီးတၢ်ဆိကမိၣ်ဆိကမးန့ၣ်လီၤ. ပှၤဝဲအံၤ ယမ့ၢ်တၢၢ်အီၤဒီးပၢၤကီၢ် ယမ့ၢ်တၢၢ်အီၤဒီးယဲသ့ၣ်ပလံးသ့ၣ်ဒီး ကဟဲသံကွၢ်သံဒိးတၢ် ကစံးစ့တၢ်, ကကဲထီၣ်လၢယတၢ်မဲာ်ဆှးလီၤမၢ်. ယမ့ၢ်မၤဒ်အံၤန့ၣ် လီၤဂာ်ဒ်သိးဒီးယဘှၣ်လီၤ ယကစၢ်မ့ၤဘိၣ်လီၤမၢ်. ယဖိမုၣ်အီၤဒီး ကမဲာ်ဆှး, ပှၤအါဂၤနာ်က့သ့ၣ်န့ၣ် ကကိးယၤ. ဒီးမ့ၢ်န့ၣ် က့ၤဆိကမိၣ်ဒီးကျဲလၢအဝဲတဘိဒီး အခါအံၤ အူခ့ၣ်နၤအံၤသ့ၣ်တအိၣ်လၢၤဘၣ်. အိၣ်တီၢ်အံၤယၤဒီးယဖိမုၣ်ခံဂၤလီၤ. ဘၣ်ဃးလၢစံးဘီယ့တၢ်ဖံးတၢ်မၤသ့ၣ်တဖၣ်အံၤနၤအံၤသ့ၣ်န့ၣ် ယတနၢ်ပၢၢ်နီတမံၤဘၣ်. ပှၤလၢအနၢ်ပၢၢ်ဘၣ်ဃးဒီးယဝၤအစံးဘီယ့တၢ်ဖံးတၢ်မၤအဂ့ၢ်ကျိၤခဲလၢာ်န့ၣ်န့ၣ် အိၣ်ဝဲဒၣ်ထၢၣ်သီတဂၤလီၤ. ယကဘၣ်မၤဒ်လဲၣ်. ထၢၣ်သီဒီးအဝဲဒိးန့ၢ်ဘၣ်ယနီၢ်ခိလၢာ်လံ. ယကဘၣ်မၤဒ်လဲၣ်. တလီၤဆီလၢၤဘၣ်တၢ်အံၤ, ဘၣ်ပာ်ဂံၢ်ပာ်ဘါထၢၣ်သီလီၤ. ယၤဒီးယဖိမုၣ်ခံဂၤ ပတၢ်အိၣ်မူပပဝး ကဘံၣ်ကဘၢကလိၤဆိအဂီၢ်ဒီး မ့ၢ်လံ, တလီၤဆီလၢၤဘၣ်တၢ်အံၤ, ယနီၢ်ခိအီၤဒီးအဝဲန့ၢ်လၢာ်လံအဃိသတးန့ၣ် ဘၣ်ပာ်ဂံၢ်ပာ်ဘါအံၤထၢၣ်သီလီၤ. မၤကဒီးလၢခံတနံၤန့ၣ်န့ၣ် ထၢၣ်သီတဂၤပှဲၤဒီးတၢ်ကိၢ်တၢ်ဂီၤန့ၣ်လီၤ. လၢတၢ်ဖံးတၢ်မၤအပူၤန့ၣ်န့ၣ် ခိၣ်တတုၤခံတတုၤလီၤဘၣ်. သူၣ်ကိၢ်သးဂီၤတၢ်ဒိၣ်မးန့ၣ်လီၤ. တၢ်အံၤ နီၢ်မ့ၢ်တဂၤမ့ၢ် အဝဲကတၢၢ်ယၤဒီးပလံးလံဧါ, မ့ၢ်ကတၢၢ်ယၤဒီးယဲဧါ, မ့ၢ်ယဲသ့ၣ်ကဟဲဖီၣ်ယၤစ့လဲၣ်, မ့ၢ်ယကဘၣ်စံၣ်ဖျိးထီၣ်ဝံၤဖဲအံၤဟီဧါ, တၢ်အံၤမ့ၢ်ယကဘၣ်မၤဒ်လဲၣ်. အဝဲမ့ၢ်မၢပှၤဟဲဖီၣ်ယၤဒီး ပှၤကဟဲဖီၣ်ကၢ်ယၤလၢပမဟါတနံၤန့ၣ်လံဧါသၢ. ဘၣ်သ့ၣ်သ့ၣ် အဝဲမ့ၢ်မၤဒ်န့ၣ်န့ၣ် အကစၢ်အီၤဒီးမဲာ်ကစၢ် အဖိအီၤဒီးမဲာ်ကစၢ်အဃိသတးန့ၣ် ဘၣ်ဒီး တတၢၢ်ယၤဒီးပလံးဘၣ်ဟီဧါသၢ. ထၢသီတဂၤဆိကမိၣ်မုာ်ထီၣ်က့ၤဝဲဒၣ်အသးဒ်န့ၣ်န့ၣ်လီၤ. မ့ၢ်ဒၣ်ဝဲကၢ်န့ၣ်, မ့ၢ်ဒၣ်ဝဲကၢ်န့ၣ်တထံၣ်, သရၣ်, သရၣ်ထၢသီ, သရၣ်, သရၣ်ထၢသီ, ဟါ, ဟါ, မနုၤဒ်လဲၣ်. အိ, သရၣ်ထၢသီသ့ၣ်, ပကိးနၤသ့ၣ်နဘၣ်ဖုးညီတဘၢၣ်ဘၢၣ်န့ၣ်ဘၣ်လီၤ. အိ, ယတၢ်ဆိကမိၣ်လဲၤပူၤတစဲးဒၣ်လီၤ. မနုၤဒ်လီၤ. အိ, သရၣ်ထၢသီ, ပှၤတီၣ်ထီၣ်ဘုလၢကါပူၤဝံၤလၢာ်လံ. အိ, တနွံပှဲၤထီၣ်ဝံၤဘျီဒုန့ၣ်န့ၣ် ထၢသီန့ၣ်န့ၣ် ဟဲကွၢ်စူၣ်ကွၢ်လံၤဒၣ်လၢ ဒီးမ့ၤအဟံၣ်ကရၢၢ်အမဲာ်ညါန့ၣ်လီၤ. ဟဲဘူၣ်ဘူၣ်တဘူၣ်ဘူၣ်, မၤသးဒ်သိးဒီး ကက့ၤကဒါအံၤလီၢ်ခံယၢ်ယၢ်, ကလဲၤနုာ်လီၤယၢ်ယၢ်န့ၣ်လီၤ. ဒီးမ့ၤန့ၣ် ထံၣ်ကၠိအီၤလၢဟံၣ်ဖီခိၣ်တကထြၢဒီး ကွၢ်လီၤကၠိအီၤန့ၣ်လီၤ. ဒီးမ့ၤန့ၣ်န့ၣ် ဟဲနုာ်လီၤသုထၢသီ, မ့ၢ်, မ့ၢ်နီၤ. ဖဲန့ၣ် ထၢသီတဂၤဟဲနုာ်လီၤဝဲဒၣ်လၢဒီးမ့ၤဟံၣ်ပူၤန့ၣ်လီၤ. ဒ်သိးအညီနုၢ်အသိးန့ၣ်လီၤ. ဒီးမ့ၤအဖိမုၣ်သံးရံၣ်န့ၣ်န့ၣ် လဲၤထီၣ်ဝဲဒၣ်ကၠိန့ၣ်လီၤ. နီၢ်မ့ၤ, ဖဲမဟါတနံၤ တၢ်ကဲထီၣ်သးသ့ၣ်တဖၣ်န့ၣ် ယဃ့ဝံသးစူၤနၤလီၤနီၤ. ယဃ့ဝံသးစူၤနၤသပှၢ်ကတၢၢ်လီၤ. အံၤနီၤ, ကျိၣ်ဖိစ့ဖိတခါအံၤန့ၣ်န့ၣ် တနွံဂီၢ်တၢ်ဟဲနုာ်မး. ယဆိကမိၣ်သးလၢမ့ၢ်နတၢၢ်ယၤဒီး ယဲသ့ၣ်ပလံးသ့ၣ်လံဧါဒီးနီၤ, ဝံသးစူၤတၢၢ်ယၤတဂ့ၤနီၤ. ဝံသးစူၤလီၤ ယဃ့ကညးနၤတပၢ်လီၤ. နီၢ်ဧၢ, နမ့ၢ်အဲၣ်န့ၣ်ယၤ, နမ့ၢ်ပျဲအခွဲးန့ၣ်မး, ယအဲၣ်နၤနီၢ်ကီၢ်လီၤ. ယကဟံးနၤနီၢ်ကီၢ်လီၤနီၤ. ယကကွၢ်ထွဲ ယအဲၣ်ဒိးကဟုကယာ်သးနၤနီၢ်ကီၢ်လီၤနီၢ်ဧၢ. တထံၣ်မုၣ်ဒီးမ့ၤအမဲာ်န့ၣ် နံၤကမှံထီၣ်ဝဲဒၣ်တစဲးဖိန့ၣ်လီၤ. ခီဖျိလၢထၢသီထံၣ်ဝဲဒၣ်သထ့မုၣ်အမဲာ်နံၤကမှံထီၣ်တစဲးဖိအဃိသတးန့ၣ်န့ၣ်, လၢအသးပူၤန့ၣ်န့ၣ်, အ့ ကိၣ်ညၣ်ဒ့, ဘၣ်သ့ၣ်သ့ၣ်အဝဲတူၢ်လိာ်ယၤလံဧါသၢ. ဆိကမိၣ်မ့ၢ်ထံ, ထၢသီဧၢ, ပှၤမ့ၢ်တတူၢ်လိာ်နၤဘၣ်ဒီး နကဟဲနုာ်လီၤလၢပှၤဟံၣ်ပူၤ, နကဟဲတဲတၢ်ကါအံၤ ပှၤကဟ့ၣ်နၤအခွဲးဝဲလဲၣ်. ပှၤကနီၢ်စံၣ်ထီၣ်နၤလၢနအိၣ်ကရၢၢ်အမဲာ်ညါခါန့ၣ်လံ. အိ, ထၢသီနခိၣ်နူာ်ညါဒၣ်လဲၣ်. နီၢ်မ့ၤသံနီၤ, နီၢ်မ့ၤသံနီၤ, ယအဲၣ်နၤသပှၢ်တၢၢ်လီၤ. ယကဟုကယာ်နၤသပှၢ်ကတၢၢ်လီၤ. နတဘၣ်လိၣ်ဆိကမိၣ်လၢယအဲၣ်နၤအဃိတမ့ၢ်ဘၣ်, ထၢသီ. ခီဖျိလၢယနီၢ်ခိအံၤန့ၣ် န့ၢ်ဘၣ်ခဲလၢာ်လံအဃိသတးန့ၣ်န့ၣ်, ဘျီဒုန့ၣ်န့ၣ် တၢ်ဖံးတၢ်မၤသ့ၣ်တဖၣ်အံၤန့ၣ်န့ၣ် ပှၤလၢအနၢ်ပၢၢ်န့ၣ်အိၣ်နၤတဂၤလီၤ. တသ့တဘၣ်ဘၣ်အဃိသတးန့ၣ် ယဘၣ်တူၢ်လိာ်နၤလီၤ. အဝဲန့ၣ်နဘၣ်သ့ၣ်ညါလီၤနသးက့ၤ. ဟါ, မ့ၢ်အီၤနီၢ်မ့ၤသံ, တၢ်ဘျုးဖးဒိၣ်လၢနတူၢ်လိာ်ယၤလီၤ. နကတူၢ်လိာ်ယၤဒ်လဲၣ်ဒ်လဲၣ်ဂ့ၤနာ်က့သ့ၣ်န့ၣ် ယသးမုာ်ယစံးနၢ်လီၤ. နီၢ်မ့ၤသံနီၤ, ထၢသီတဂၤတဲဒၣ်ဒ်န့ၣ်တခီခီဒီး အစုန့ၣ်န့ၣ် လဲၤဖီၣ်ထီၣ်ဝဲဒၣ် အသထ့မုၣ်ကိးဝဲဒၣ်လၢနီၢ်မ့ၤသံအစုန့ၣ်လီၤ. သထ့မုၣ်ပှၢ်ဒီးမ့ၤအံၤန့ၣ်န့ၣ် အမံၤကတၢၢ်တၢၢ်န့ၣ် အမံၤမ့ၢ်ဝဲဒၣ်လၢ မ့ၤသံန့ၣ်လီၤ. ဒီးမ့ၤသံန့ၣ် ထၢသီဖီၣ်ဃာ်အစုန့ၣ်န့ၣ် တယူဝဲဒၣ်လၢၤဘၣ်. ထၢသီနာ်က့သ့ၣ်န့ၣ်န့ၣ် အဝဲဖီၣ်ဃာ်ဝဲဒၣ်အသထ့မုၣ် ဒီးမ့ၤသံအစုလံ ဘၣ်ဆၣ်သနာ်က့န့ၣ် ဒီးမ့ၤသံတယူတထုးဝံၤအစုဘၣ်အဃိသတးန့ၣ်န့ၣ် အဝဲသ့ၣ်ညါဝဲဒၣ်တဘျီဃီလၢ သထ့မုၣ်ဒီးမ့ၤသံအံၤန့ၣ်န့ၣ် တူၢ်လိာ်ယၤလီၤတံၢ်လီၤဆဲးလံမၢ်. ထၢသီတဂၤ အဝဲန့ၢ်ဝဲဒၣ်တၢ်ခွဲးတၢ်ယာ်တထံၣ်ဃီန့ၣ်န့ၣ် သူအီၣ်ဝဲဒၣ်တၢ်ခွဲးတၢ်ယာ်အဝဲအံၤတထံၣ်ဃီန့ၣ်လီၤ. နီၢ်မ့ၤသံဧၢ, နီၢ်မ့ၤသံဧၢ, ယအဲၣ်နၤသပှၢ်လီၤ. ယကကဟုကယာ်နၤနီၢ်ကီၢ်လီၤနီၤ, နီၢ်မ့ၤသံနီၤ. တဲဝဲဒၣ်ဒ်န့ၣ်ဝံၤဘျီဒ်န့ၣ်န့ၣ် ဖီဃုာ်ဒီးပၠးဝဲဒၣ် သထ့မုၣ်ဒီးမ့ၤသံအဖံဘါခိၣ်န့ၣ်လီၤ. မ့ၢ်အံၤဘျီဒ်န့ၣ်န့ၣ် ကွၢ်ထံဝဲဒၣ်သထ့မုၣ်ဒီးမ့ၤသံအမဲာ်ဒီး, အံၤ, နီၢ်ဧၢ, နမဲာ်သ့ၣ်တဖၣ်အံၤဧါ, လီၤအဲၣ်ထုးန့ၢ်ယသးညါ. ထၢသီတဂၤတဲဝဲဒၣ်ဒ်န့ၣ်ဝံၤဘျီဒ်န့ၣ်န့ၣ် တဖိနၢမူဝဲဒၣ်ဒီးမ့ၤသံန့ၣ်လီၤ. ဝံၤဘျီဒ်န့ၣ်န့ၣ် ဆီၣ်လီၤဃံၣ်ဝဲဒၣ်လၢဟံၣ်မဲာ်ညါသၣ်လၣ်ပူၤ sofa အဖီခိၣ်န့ၣ်လီၤ. ဒီးမ့ၤသံတဂၤဆိကမိၣ်ထီၣ်ဝဲဒၣ် မၤတဘၣ်လၢၤဘၣ် ယတၢ်အိၣ်မူအံၤဒီး ဘၣ်ပာ်ဂံၢ်ပာ်ဘါက့ၤထၢသီလီၤ. တၢ်အံၤ တမ့ၢ်လၢယအဲၣ်ဘၢယဝၤဒုးမ့ၢ်ဘၣ်ပၠးလဲၣ်နီၤ. တၢ် အဝဲအိၣ်မူခါမးတမ့ၢ်ဒီး အခါအံၤအဝဲလဲၤပူၤကွံာ်ယၤလံမး. ဒီးမ့ၤတဂၤဆိကမိၣ်ထီၣ်ဝဲဒၣ်ဒ်န့ၣ်တခီခီဒီး မ့မ့ၢ်လၢထၢၣ်သီဟီဒုန့ၣ်န့ၣ်နီၤ တၢ်သူၣ်ကတၢသးကတၢသ့ၣ်တဖၣ်န့ၣ်န့ၣ်နီၤ ထီၣ်ဝဲဒၣ်လၢအခိၣ်ဒိသၣ်လိၤဒီး အိၣ်ဃုာ်ဝဲဒၣ် သထ့မုၣ်ပှၢ်ဒီးမ့ၤသံးန့ၣ်လီၤ. ထၢၣ်သီ, နသ့ၣ်ညါနီၤ, ယအိၣ်ဒီးယဖိမုၣ်တဂၤ, မ့ၢ်နအဲၣ်အီၤ ကၢ်သိးနဖိမုၣ်ကဲက့ၤဧါ. အိ, နီၢ်မ့ၤသံးဧၢ, ယအဲၣ်ကဲခဲလၢာ်လီၤ, ယပာ်ဒ်သိးယဖိတဂၤလီၤ. နဖိန့ၣ်ယဖိလီၤယၤဒီး ယနၢ်ပၢၢ်လီၤ တၢ်သ့ၣ်တဖၣ်န့ၣ်န့ၣ်. ခီဖျိလၢဒီးမ့ၤသံး နၢ်ဟူဘၣ်ဝဲဒၣ်ထၢၣ်သီအတၢ်စံးဆၢက့ၤအီၤဒ်အံၤအဃိသတးန့ၣ်န့ၣ်, ဒီးမ့ၤသံးတဂၤသးမံဝဲဒၣ်န့ၣ်လီၤ. မ့ၢ်ဘၣ်တဲလၢအဖုၣ်န့ၣ် ဒီးမ့ၤသံးန့ၢ်ဝဲဒၣ်အဝၤသီအံၤန့ၣ် မ့ၢ်ဝဲဒၣ်ထၢၣ်သီန့ၣ်လီၤ. ဒီးမ့ၤသံးန့ၣ်န့ၣ် ပာ်လုၢ်ပာ်ပှ့ၤဝဲဒၣ်ဒီးပာ်ကဲဝဲဒၣ်ထၢၣ်သီန့ၣ်လီၤ. ထၢၣ်သီကလဲၤတၢ်မၤဆၢကတီၢ်န့ၣ်န့ၣ် အဝဲထုးထီၣ်န့ၢ်ဝဲဒၣ်တၢ်ကူတၢ်သိးလၢထၢၣ်သီကသီအဂီၢ်န့ၣ်လီၤ. ဒ်သိးဒီးအဝၤအူခ့ၣ်အိၣ်မူခါန့ၣ်န့ၣ် ဒီးမ့ၤသံးနၤအံၤသ့ၣ်န့ၣ် မၤဟ့ၣ်ဝဲဒၣ်အဝၤအူခ့ၣ်ဒ်န့ၣ်န့ၣ်လီၤ. အခါအံၤ ထၢၣ်သီနၤအံၤသ့ၣ်န့ၣ်န့ၣ် ဒီးမ့ၤသံးမၤဟ့ၣ်ဝဲဒၣ်ဒ်န့ၣ်န့ၣ်လီၤ. တဘျီညါအံၤ ထၢၣ်သီတဂၤကဲထီၣ်ဝဲဒၣ်သထ့လံန့ၣ်လီၤ. ဖိမုၣ်သံးရံၣ်, ဖိမုၣ်သံးရံၣ်, နကလဲၤထီၣ်ကၠိလီၤဧါပၢ်ဒဲး. မ့မ့ၢ်လၢသံးရံၣ်ဟီဒုန့ၣ်န့ၣ် တကွၢ်အမဲာ်နီတစဲးဘၣ်န့ၣ်လီၤ. ဖိမုၣ်, နပၢ်ကိးနၤတမ့ၢ်ဧါ, တၢ်အံၤနာ်က့သ့ၣ်န့ၣ်နပၢ်လီၤ. အကွၢ်ထွဲအလုၢ်ဒုးအီၣ်ဝဲကုကယၤဝဲလီၤ. မိၢ်ဧၢ, တမ့ၢ်ယပၢ်ဘၣ်ဒီး ယကိးလၢပၢ်တကဲဘၣ်. ယကွၢ်အီၤဆါမဲာ်သပှၢ်လီၤ. ယကွၢ်န့ၣ်ယၤမိၢ်, နအဲၣ်အီၤဒိၣ်မ့ၢ်ဒံးယပၢ်ဒံး. ဖိမုၣ်, သံးရံၣ်, နတဲတၢ်ကါအံၤဘၣ်လဲၣ်. မ့မ့ၢ်လၢထၢၣ်သီဟီဒုန့ၣ်န့ၣ် တဲထီၣ်က့ၤဝဲဒၣ် မါဧၢ, တဘၣ်နီတမံၤဘၣ်, ဖိသၣ်လီၤဒီး တဲဒၣ်ဝဲ, တဘၣ်နီတမံၤဘၣ်. ဖိမုၣ်သံးရံၣ်, နလိၣ်ဘၣ်ကိၣ်ပှ့ၤဧါ, ပၢ်ကဟ့ၣ်လီၤနၤကိၣ်ပှ့ၤမး. တလိၣ်ဘၣ်ကိၣ်ပှ့ၤ, တလိၣ်ဘၣ်တၢ်နီတမံၤဘၣ်, တဘၣ်လိၣ်ဟဲကိးယၤလၢဖိမုၣ်တဂ့ၤ. နီၢ်သံးရံၣ်တဂၤ မဲာ်ထံမဲာ်နိသ့ၣ်တဖၣ်လီၤစုဝဲဒၣ်လၢအဘီပာ်လိၤဒီး ကၠီထီၣ်ဝဲဒၣ်အထၢၣ်ဒီးအမံၤဒၢဒီး တဖိစံၣ်လီၤဝဲဒၣ်လၢဟံၣ်ပူၤဒီး လဲၤဝဲဒၣ်လၢကၠိန့ၣ်လီၤ. ဝၤထၢၣ်သီဧၢ, ဝံသးစူၤလီၤနီၤ. အိ, မ့ၤသံးဧၢ, တဘၣ်နီတမံၤဘၣ်. ဖိသၣ်ဒုး အသးအိၣ်အသိးဒီးကတဲဝဲလီၤမး, တဘၣ်နီတမံၤဘၣ် မ့ၤသံး. ဝၤဧၢ, လဲၤတၢ်မၤန့ၣ်လဲၤမ့ၢ်ဂ့ၤနီၤ, တၢ်မၤမ့ၢ်ပျၢ်ဒီးဟးက့ၤလၢဟံၣ်တဘျီဃီနီၤ. ယမါမ့ၤသံးဧၢ, ယလဲၤလံနီၤ, ယလဲၤလံ. ဒီးမ့ၤသံးဒီးထၢၣ်သီပီလိာ်သး ယံာ်ထီၣ်ဝဲဒၣ်လၢတနံၣ်ခံနံၣ်ဒီး ထၢၣ်သီတဂၤ အလုၢ်အလၢ်လီၢ်လံၤသ့ၣ်တဖၣ်န့ၣ်န့ၣ် ဟဲဖျါထီၣ်က့ၤဝဲဒၣ်ကယီကယီန့ၣ်လီၤ. တဘျီညါအံၤ ထၢၣ်သီတဂၤ ဟးက့ၤလၢဟံၣ်လၢမုၢ်နၤတၢ်ခံး မူပၠးတၢ်သ့ၣ်ကယီကယီန့ၣ်လီၤ. ဒီးမ့ၤသံးမ့ၢ်တဲအီၤလၢ ဘၣ်မနုၤဃိလၢနဘၣ်ဟးက့ၤအီသံးတဘၢဘၢညါလဲၣ်. ဟၢ, ယအီသံးနၤအံၤဘၣ်မနုၤဒ်လဲၣ်. လၢဟံၣ်ပူၤဃီပူၤအံၤန့ၣ် ယဘၣ်တီခိၣ်ရိၣ်မဲ ယဘၣ်မၤဒုးအီၣ်နသုခဲလၢာ်လီၤတမ့ၢ်ဧါ. ယမ့ၢ်တမၤဘၣ်န့ၣ်န့ၣ် နသုကအီၣ်ဘၣ်. ကွၢ်ဖဲယဘၣ်သးအီၣ် ကွၢ်ဖဲယဘၣ်သးအိၣ်မူသ့ၣ်ဘၣ်မနုၤဒ်လဲၣ်. အိ, ပတဲနၤကၢ်န့ၣ်ဒုးတမ့ၢ်ဘၣ်မး ကၠီထၢၣ်သီဧၢ. အီဒီးအီနၤအံၤသ့ၣ်ဒီး ကွၢ်အူကွၢ်အီယါဒီး အခါအံၤနဟးက့ၤလၢမုၢ်နၤခီ နၣ်ရံၣ် 20 20 ဘျဲၣ်, တဘျီတမ့ၢ်ခံဘျီတမ့ၢ်, ကိးနၤဒဲးကိးနၤဒဲးအဃိသတးန့ၣ် ယတဲနၤဒၣ်လီၤမး. တလိၣ်နဟဲတဲယၤတၢ်နီတမံၤဘၣ်. နအိၣ်လၢဟံၣ်န့ၣ် အိၣ်ဃဲး. မ့မ့ၢ်လၢနီၢ်သံးရံၣ်ဟီဒုန့ၣ် အိၣ်လၢအလီၢ်မံခိၣ်န့ၣ်န့ၣ် နၢ်ဟူကၠိဝဲဒၣ်အမိၢ်ဒီးပၢ်တဲအါလိာ်သးတၢ်န့ၣ်လီၤ. နီၢ်သံးရံၣ်န့ၣ်န့ၣ် တဘၣ်သူၣ်ဘၣ်သးဘၣ်အီၤနီတစဲးဘၣ် လၢအမိၢ်ဟံးအဝၤသီအံၤန့ၣ်န့ၣ်, ဘၣ်ဆၣ်သနာ်က့ အဝဲမၤတၢ်တသ့နီတမံၤဘၣ်. အိ, တဘျီညါအံၤ နတဲထီၣ်တၢ်ကါအံၤလံဧါ. တဲ, တဲဘၣ်လဲၣ်, ယတဲနၤအံၤသ့ၣ်ဘၣ်လဲၣ်. ထၢၣ်သီ, ယတဲနၤနီၤ, တဲဒၣ်ကယီကယီ, ဖိမုၣ်ကနၢ်ဟူ, နၢ်ဟူဘၣ်သးနၢ်ဟူဒၣ်ဝဲဘၣ်လီၤ. တမ့ၢ်ယဖိမုၣ်ဒီး နဝၤသးပှၢ်ဖိမုၣ်ဒီး. ထၢၣ်သီ, ယတဲနၤလံနီၤ, တဲယၤန့ၣ်တဂ့ၤ, ယဖိမုၣ်ကနၢ်ဟူ, နၢ်ဟူဒၣ်ဝဲဘၣ်မနုၤဒ်လဲၣ်, ဘၣ်မနုၤလဲၣ်, နီၢ်ပာ်မုၣ်ကစီၤပၤမုၣ်ဟီဧါ, ယဘၣ်ပျံၤတဘၢဘၢန့ၣ်. သံးရံၣ်န့ၣ် ခီဖျိလၢအသးနံၣ်အိၣ်ဝဲဒၣ် 13 နံၣ်ဒံးအဃိသတးန့ၣ်န့ၣ် သ့ၣ်ညါနၢ်ပၢၢ်ထီၣ်တၢ်ဒီဒူၣ်လံန့ၣ်လီၤ. ခီဖျိလၢအသးတဖျၢၣ်န့ၣ်န့ၣ် လီၤဂာ်ဒ်သိးတၢ်ယီၢ်ဘျဲးတၢ်ယီၢ်လီၤကရၢအဃိသတးန့ၣ်န့ၣ် အညါအိၣ်ထဲ 13 နံၣ်န့ၣ် ဘၣ်ဆၣ်သနာ်က့န့ၣ်န့ၣ် ဟီၣ်ခိၣ်အတၢ်ကီတၢ်ခဲ ဟီၣ်ခိၣ်အကလံၤမုၢ်သ့ၣ်န့ၣ်န့ၣ် ဟဲတီၢ်ဝဲဒၣ်အသးဒီး ဟဲဘၣ်ဝဲဒၣ်အသးအဃိသတးန့ၣ်န့ၣ် ဟီၣ်ခိၣ်တၢ်အိၣ်သး တၢ်အိၣ်မူတၢ်လဲၤခီဖျိသ့ၣ်တဖၣ်န့ၣ်န့ၣ် အဝဲနၢ်ပၢၢ်ဝဲဒၣ်ဒီဒူၣ်လံန့ၣ်လီၤ. အပၢ်ယၢ်ထၢၣ်သီတဂၤအံၤန့ၣ်န့ၣ် မ့ၢ်ဟးက့ၤန့ၣ်န့ၣ် တကၢ်သိးအပူၤကွံာ်လၢၤဘၣ်. တနၤနၤဒီးကၢ်န့ၣ် တနၤနၤဒီးတဲအါတၢ်ဒီးအမိၢ်, ခံနၤနၤဒီးတဲအါတၢ်ဒီးအမိၢ်န့ၣ်လီၤ. မ့ၢ်ဘျီဒ်န့ၣ်န့ၣ် မၤဒၢမၤလီၤပၠးအမိၢ်န့ၣ်လီၤ. အဃိသတးန့ၣ်န့ၣ် သံရံၣ်န့ၣ်သးဆါဝဲဒၣ် အပၢ်ယၢ်ထၢၣ်သီအံၤသပှၢ်န့ၣ်လီၤ. ဘၣ်တနၤန့ၣ်န့ၣ် ထၢၣ်သီန့ၣ် ဒ်အညီနုၢ်အသိး မူၤသ့းတကဲတကီလၢၤဘၣ်ဒီး ဟးက့ၤဝဲဒၣ်လၢဟံၣ်န့ၣ်လီၤ. ဝဲမါမ့ၤသံး, ဝဲမ့ၤသံး, အိးထီၣ်န့ၢ်ယၤပဲတြီန့ၣ်ဧါ, ဝဲမ့ၤသံး. ဖဲန့ၣ် အဝဲဆီၣ်ဝဲဒၣ်ပဲတြီဒီး ပဲတြီအိးထီၣ်သးန့ၣ်လီၤ. ကဘၣ်အိၣ်ဝဲဒၣ်ကါအံၤသၢ, ကဘၣ်အိးထီၣ်န့ၢ်ပၢ်ယၤကြဲးသၢ. အဝဲဟးက့ၤဝဲလီၤလၢဟံၣ်ပူၤဒီး အဝဲထံၣ်ဝဲဒၣ်အမါမ့ၤသံးတဂၤ မံကမၣ်အသးလၢတၢ်ဆ့ၣ်နီၤလီၢ်န့ၣ်လီၤ. နမံကမၣ်သးလၢအံၤဟီမး. မ့မ့ၢ်လၢဒီးမ့ၤသံးဟီဒုန့ၣ်န့ၣ် တၢ်တနံၤန့ၣ် တၢ်ဘၣ်အီၤတမုာ်ဘၣ် ခိၣ်မူၤနၢ်မူၤအဃိသတးဒီး အဝဲအိၣ်ခိးဝဲဒၣ်အဝၤထၢၣ်သီဘၣ်ဆၣ်သနာ်က့န့ၣ်န့ၣ် ဘၣ်သးမံဒိၣ်တလၢအဃိသတးန့ၣ်န့ၣ် အနၢ်လီၤဝဲဒၣ်န့ၣ်လီၤ. မ့မ့ၢ်လၢထၢၣ်သီဟီဒုန့ၣ်န့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဝဲအံၤဒီး ထွံၣ်ဖိမုၣ်, နကထံၣ်လိာ်သးဒီးယၤ. ဘျီဒုန့ၣ်န့ၣ် အဝဲလဲၤထီၣ်ဝဲဒၣ်လၢဟံၣ်ဖီခိၣ်တကထြၢ ကပံၢ်ပံၢ်ကပၢ်ပၢ်န့ၣ်လီၤ. မ့မ့ၢ်လၢသံရံၣ်ဟီဒုန့ၣ်န့ၣ် အဝဲန့ၣ်အမံန့ၣ်န့ၣ် ခီဖျိလၢပှၤတဟဲအိးထီၣ်အကြဲးနီတဘျီဘၣ်, ပှၤတဟဲဝၢ်လီၤနီတဘျီဘၣ်အဃိသတးန့ၣ်န့ၣ် အဝဲမံန့ၣ်န့ၣ် ညီနုၢ်လၢအဝဲတပံးဘၣ်အပဲတြီဘၣ်န့ၣ်လီၤ. သ့သ့ဘၣ်ဘၣ် တနၤညါအံၤန့ၣ်န့ၣ် အူထၢၣ်သီတဂၤအံၤန့ၣ်န့ၣ် ဟဲထီၣ်ဝဲဒၣ်လၢဟံၣ်ဖီခိၣ်တကထြၢဒီး လဲၤဝဲဒၣ်လၢသံရံၣ်အလီၢ်မံအခန်းမဲာ်ညါန့ၣ်လီၤ. ဖိမုၣ်, ဖိမုၣ်, အိးထီၣ်န့ၢ်ပပၢ်ကြဲးထံၣ်ဧါ. သံရံၣ်တဂၤ ခီဖျိလၢအမံအနၢ်လီၤလံအဃိသတးန့ၣ်န့ၣ် အူထၢၣ်သီကိးဘၣ်ဆၣ်သနာ်က့န့ၣ် တနၢ်ဟူဝဲဒၣ်ဘၣ်. အူထၢၣ်သီတဂၤ ဆီၣ်ဝဲဒၣ်ကြဲးဘျီဒုန့ၣ် ခီဖျိလၢကြဲးအိးထီၣ်သးအဃိသတးန့ၣ်န့ၣ် ဒီဖိမိၢ်ခံဂၤဒ်သိးသိးလီၤမး လဲၤနုာ်လီၤဝဲဒၣ်လၢကပံၢ်ပံၢ်ကပၢ်ပၢ်ဒီး ကွၢ်ဃီၤဝဲဒၣ်တၢ်လၢသံရံၣ်အလီၢ်မံကဒ့ခိၣ်ဒီး သံရံၣ်တဂၤမံကမၣ်သးလၢကဒ့ခိၣ်လိၤန့ၣ်လီၤ. နီၢ်သံရံၣ်အံၤန့ၣ်န့ၣ် လီၤစၢၤလၢအပၢ်န့ၣ်လီၤ. အပၢ်န့ၣ်မ့ၢ်ပှၤဒိၣ်တၢ်ညၣ်ဝါဒီး ပှၤဘၣ်ဒုၣ်ဘၣ်ဒ့နီၢ်ဒိၣ်နီၢ်ထီတဂၤန့ၣ်လီၤ. အဃိသတးန့ၣ်န့ၣ် သံရံၣ်န့ၣ် အိၣ်ဝဲဒၣ်ထဲ 13 နံၣ် 13 နံၣ်ဘျဲၣ် ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢဒိၣ်ထီၣ်ဒီးဖံးဒီးညၣ်အဃိသတးန့ၣ်န့ၣ် လီၤဂာ်ဒ်သိးမုၣ်ကနီၤလိၣ်ဘိထီၣ်သီတဂၤအသိးန့ၣ်လီၤ. ထၢၣ်သီတဂၤ ပှဲၤဒီးတၢ်ကူၣ်တၢ်ဆး ပှဲၤဒီးတၢ်သူၣ်ကတၢသးကတၢဒီး အဝဲဟဲထီၣ်ဝဲလီၤတမ့ၢ်ဧါ. တုၤလၢထံၣ်ဘၣ်ဝဲဒၣ် သံရံၣ် မံနီၤလၢလီၢ်မံခိၣ်ဒီး အသူၣ်အသးသ့ၣ်တဖၣ်န့ၣ်န့ၣ် ပှဲၤဝဲဒီးတၢ်သူၣ်ကတၢသးကတၢန့ၣ်လီၤ. ယမ့ၢ်မၤနာ်က့သ့ၣ်ဘၣ်မနုၤလီၤ. တမ့ၢ်ယဖိဒီး အဝဲလဲၤသုးဘူးဃီၤသးလၢသံရံၣ်အိၣ်ကယီကယီဒီး ဖိမုၣ်, သံရံၣ်, ဖိမုၣ်, သံရံၣ်တဂၤဖုးသ့ၣ်နီၣ်ထီၣ်အသးဒီး တံၤ တံၤထၢၣ်သီ, နဟဲမၤမနုၤဒုလၢယအိၣ်လဲၣ်. နဟးထီၣ်ကွံာ်, ဟးထီၣ်ကွံာ်ခါအံၤ. မိၢ်မိၢ်, ဝ့ၢ်မိၢ်ဧၢ, မၤစၢၤ, မိၢ်, တံၤထၢၣ်သီဟဲဝဲလီၤလၢယလီၢ်မံပူၤ. တံၤထၢၣ်သီ, ဟးထီၣ်ကွံာ်ခါအံၤနီၤ, ဟးထီၣ်ကွံာ်, မနုၤမနုၤဟဲဝဲလီၤလဲၣ်, ဟးထီၣ်ကွံာ်. အါ, ဖိမုၣ်ဧၢ, ပပၢ်ကအဲၣ်ဂၢ်နၤဒါလီၤဧါ, ပပၢ်ကအဲၣ်ဂၢ်ဘၣ်သးနၤဒါလီၤ, တလိၣ်နဟဲအဲၣ်ဂၢ်ယၤဘၣ်, နတမ့ၢ်ယပၢ်ဘၣ်, ဟးထီၣ်ကွံာ်. ထၢၣ်သီန့ၣ် ထီၣ်ဝဲဒၣ်လၢကဒ့ဖီခိၣ်ဝံၤဘျီဒုန့ၣ် ဖီၣ်တံၢ်ဃာ်ဝဲဒၣ် သံရံၣ်အံၤန့ၣ်လီၤ. သံရံၣ်တဂၤကိးပသူလဲၤလိာ်န့ၣ်လီၤ. ဒီးမ့ၢ်သံးတဂၤ ခီဖျိလၢနၢ်ဟူတၢ်ကိးပသူသီၣ်အဃိသတးန့ၣ်န့ၣ် နီၣ်ထီၣ်အသးန့ၣ်လီၤ. အံၤ, တၢ်သီၣ်တၢ်တခါအံၤလၢယဖိမုၣ်အခန်းမုၢ်. မိၢ်ဧၢ, မၤစၢၤ, မိၢ်, မိၢ်ဧၢ, ပှၤတအိၣ်နီတဂၤယၤ, ဝံသးစူၤမၤစၢၤ, လၢအံၤ လၢအံၤ တံၤထၢၣ်သီ, ဟဲဖီၣ်ဆူၣ်ယၤ, ဟဲဖီၣ်ဆူၣ်ယၤ. မ့မ့ၢ်လၢထၢၣ်သီဒုန့ၣ်, အါ, ဖိမုၣ်နီၤ, ဖိမုၣ်နီၤ, ကိးတဂ့ၤသု, ကိးပသူတဂ့ၤ. ဖီၣ်တံၢ်ဃာ်ဝဲဒၣ်ဒီး အစုလၢဝဲတကပၤန့ၣ်န့ၣ် ကးပံာ်တံၢ်ဃာ်ဝဲဒၣ် သံရံၣ်အကိာ်ပူၤန့ၣ်လီၤ. မ့မ့ၢ်လၢသံရံၣ်ဟီဒုန့ၣ် အစုလၢဝဲတကပၤထူၣ်ဖျဲးထီၣ်လံအဃိသတးန့ၣ်န့ၣ် ဝံၣ်ဝၣ်အစုတကပၤန့ၣ်ဒီး အစုန့ၣ်န့ၣ် ဘၣ်ဝဲဒၣ် လူၤယိာ်မးပှၤအၢပှၤသီ အသးနါပှၢ်သ့ၣ် အနၢ်ပၤထံးသ့ၣ်န့ၣ်လီၤ. အါ, ခီဖျိလၢသံရံၣ်အစုန့ၣ်န့ၣ် ဘၣ်အသးနါပှၢ်သ့ၣ် ဘၣ်အမဲာ်သ့ၣ်အဃိသတးန့ၣ်န့ၣ် တၢ်ဆါဘၣ်အဃိသတးန့ၣ်န့ၣ် အဝဲပှံၢ်ထီၣ်တၢ်ဒိၣ်မးန့ၣ်လီၤ. ဖဲန့ၣ်အဝဲကိးပသူထီၣ်ဝဲဧါဒီး လၢကဒဲလီၤဝဲဒၣ်သံရံၣ် အနၢ်ပၤထံးလၢအစုန့ၣ်န့ၣ် တၢ်သီၣ်ထီၣ်ဝဲဒၣ်တကလးန့ၣ်လီၤ. ထၢသီပှၤအၢပှၤသီတဂၤအံၤန့ၣ်န့ၣ် သးပ့ၤနီၣ်အသးဒီး တၢ်ဆဲးကျိးဒီးဟီၣ်ခိၣ်န့ၣ် လီၤမၢ်ကွံာ်ဝဲဒၣ်တကၠိၢ်ဖိန့ၣ်လီၤ. ဖိမုၣ်နီၤ, ဖိမုၣ်, သံရံၣ်. ဖဲဖဲန့ၣ် သံရံၣ်တဂၤ မိၢ်ဧၢ ဒီးဟီၣ်ဒီးယၢၤဒီး တဖိဝၢ်လီၤဝဲဒၣ်လၢအမိၢ်သးနါပှၢ်လိၤန့ၣ်လီၤ. ဖိမုၣ်, အံၤအံၤ, မိၢ်မိၢ်တၢ်ကမၣ်လီၤ ဖိမုၣ်နီၤဧၢ, မိၢ်မိၢ်တၢ်ကမၣ်လီၤ, ပျၢ်မိၢ်တၢ်ကမၣ်. သံရံၣ်တဂၤတနီၤနီၤတရဲၣ်ရဲၣ်ဒီး ဟီၣ်ဝဲဒၣ်လၢအမိၢ်သးနါပှၢ်လိၤန့ၣ်လီၤ. ဒီးသံရံၣ်ဟံးထီၣ်ဝဲဒၣ်ဖိဒီး စဲးဝဲဒၣ်ဖိလၢပှၤဘၣ်မူဘၣ်ဒါပှၤပၢၤကီၢ်သ့ၣ်တဖၣ်န့ၣ်အိၣ်န့ၣ်လီၤ. ပှၤပၢၤကီၢ်သ့ၣ် ယဲသ့ၣ် ပှၤဘၣ်မူဘၣ်ဒါသ့ၣ်တဖၣ်နီၤ သဝီသးသူၣ်က့သးပှၢ်သ့ၣ်တဖၣ်ဟဲတုၤဘျီဒုန့ၣ်န့ၣ်နီၤ က့ၤဖီၣ်အံၤဝဲဒၣ်ထၢသီအံၤန့ၣ်လီၤ. ထၢသီအမူးအံၤန့ၣ်န့ၣ် မ့ၢ်ဝဲဒၣ်အမူးလၢကဖီၣ်ဆူၣ်ဖိဒံဖိသၣ်အမူးအဃိသတးန့ၣ်န့ၣ် ဘၣ်လီၤဝဲဒၣ်လၢထီပူၤန့ၣ်လီၤ. ဖဲလၢအတချုးလီၤလၢထီပူၤဒံးဘၣ်အခါန့ၣ်န့ၣ် ဒီးမ့ၢ်သံန့ၣ်န့ၣ် ရဲၣ်ကျဲၤဝဲဒၣ်ဃ့ဝဲဒၣ်တၢ်မၤစၢၤလၢစ့န့ၣ်တဂၤအိၣ်ဒီး မၤဝဲဒၣ်လံာ်လီၤဖှီၣ်ဒီးထၢသီန့ၣ်လီၤ. စးထီၣ်ဖဲန့ၣ် ဒီးမ့ၢ်သံဒီးသံရံၣ်န့ၣ်န့ၣ် အသူၣ်အသးသ့ၣ်တဖၣ်ခုၣ်လီၤကဘၣ်လီၤက့ၤဝဲဒၣ်န့ၣ်လီၤ. ဖိမုၣ်ဖိနီၢ်သံရံၣ်န့ၣ်န့ၣ် ဖီဃုာ်ဒီးအမိၢ်ဒီး ကျီလီၤအခိၣ်လၢအမိၢ်သးနါပှၢ်လိၤန့ၣ်လီၤ. မိၢ်ဧၢ, တဘၣ်အဲၣ်နဝၤသီလၢၤဘၣ်နီၤ, တဘၣ်ဟံးနဝၤသီလၢၤဘၣ်နီၤ မိၢ်နီၤ. ယနီၢ်မ့ၢ်ဒိၣ်ထီၣ် ယမ့ၢ်ဖျိကၠိန့ၣ်ဧါမိၢ်, ယကလုၢ်ဒုးအီၣ်နၤဒၣ်ဝဲ, ယကမၤဒုးအီၣ်နၤဒၣ်ဝဲမိၢ်, ယကကွၢ်ထွဲဒၣ်နၤဒၣ်ဝဲတုၤလၢနသးပှၢ်သံတစုနီၤမိၢ်နီၤ, တဘၣ်ဟံးနဝၤသီတဂ့ၤနီၤမိၢ်နီၤ. ဒီးမ့ၢ်သံတဂၤ ကွၢ်လီၤဝဲဒၣ်အဖိမုၣ်မဲာ်ဒီး မဲာ်ထံလီၤန့ၣ်လီၤ. အဖိမုၣ်တဂၤအံၤ တဲထီၣ်အီၤဒီးမဲာ်ထံမဲာ်နိ, ဒီးမ့ၢ်သံန့ၣ်န့ၣ် ဖူလဲၤထီၣ်ဝဲဒၣ်အဖိမုၣ်ခိၣ်ဒိးသၣ်ဒီး, ဖိမုၣ်, တဘၣ်လိၣ်နကိၢ်တၢ်နီတမံၤလၢၤဘၣ်. စးထီၣ်မုၢ်တနံၤညါအံၤဒီးခါဆူညါန့ၣ်ဧါ, မိၢ်မိၢ်တအဲၣ်ဝၤလၢအသီက့ၢ်ဘၣ်, မိၢ်မိၢ်တဟံးဝၤလၢအသီဘၣ်, မိၢ်မိၢ်တဟးဃ့ပှၤတၢ်မၤစၢၤနီတဂၤလၢၤဘၣ်ဖိမုၣ်. မိၢ်မိၢ်ကအိၣ်ဂ့ၤဒီးမိၢ်ဖိမုၣ်နီၤ လၢအလီၤအဲၣ်ဒိၣ်တဂၤအံၤ တစိၤသးလီၤ. သံရံၣ်တဂၤ ဒ်အမ့ၢ်ဖိသၣ်ဘၣ်ဆၣ်သနာ်က့န့ၣ်န့ၣ်နီၤ, အတၢ်သ့ၣ်ညါန့ၣ် ဒ်သိးဒီးပှၤသးပှၢ်တဂၤန့ၣ်လီၤ. တဲထီၣ်ကဒီးအမိၢ်လၢ, မိၢ်ဧၢ, တၢ်ဖံးတၢ်မၤလၢပပၢ်မၤတ့ၢ်ဝဲဒၣ်သ့ၣ်တဖၣ်န့ၣ်န့ၣ် မိၢ်ဧၢ, နတနၢ်ပၢၢ်ဒံးဘၣ်နာ်ဂ့ၤသ့ၣ်န့ၣ်, ဃ့ဘၣ်တၢ်မၤစၢၤလၢ ဖုဖုစ့န့ၣ်တဂၤန့ၣ်အိၣ်န့ၣ်မး. ဖဲဖဲန့ၣ် ဒီးမ့ၢ်သံတဂၤ တုၤလၢအနၢ်ဟူထီၣ်ဘၣ်အဖိမုၣ်တၢ်ကတိၤဒ်အံၤဘျီဒုန့ၣ်, အဖုးဘၣ်အသးဆၢဖုးန့ၣ်လီၤ. အံၤအံၤ, တၢ်အဝဲအံၤန့ၣ် ယတဆိကမိၣ်ဘၣ်နီတထံၣ်လဲၣ်. ယဖိမုၣ်တဲယၤတၢ်တခါအံၤန့ၣ် ယတဆိကမိၣ်ဘၣ်နီတဘျီလဲၣ်. ဖိမုၣ်, ဖိမုၣ်, မ့ၢ်မိၢ်မိၢ်ကတၢၢ်ပီၣ်တၢၢ်ပီဒီး စ့န့ၣ်ဒၣ်ဝဲနီၤ. ဒီးမ့ၢ်သံတဂၤ ဖီဃုာ်တံၢ်ဃာ်ဝဲဒၣ်အဖိမုၣ်လၢဃံးဃံးဒီး မံကမၣ်သးန့ၣ်လီၤ. မၤကဒီးလၢခံတနံၤန့ၣ် ဖုဖုစ့န့ၣ်တဂၤန့ၣ်န့ၣ် ဟဲတုၤဝဲဒၣ်လၢဟံၣ်ဒီး ဘၣ်ဃးလၢတၢ်ဖံးတၢ်မၤအံၤန့ၣ်န့ၣ်နီၤ နဝၤတအိၣ်လၢၤဘၣ်ဘၣ်ဆၣ်သနာ်က့န့ၣ် နကဘၣ်ဖီၣ်အီၤဒ်လဲၣ် နကဘၣ်မၤဒ်လဲၣ်န့ၣ်န့ၣ် စ့န့ၣ်န့ၣ် စ့ပၠးအီၤန့ၣ်လီၤ. အဒိနမ့ၢ်ကိးနပျဲၢ်တဂၤန့ၣ်န့ၣ် ပျဲၢ်တဂၤအံၤန့ၣ်န့ၣ် ကဘၣ်အိၣ်ဒီး စာချုပ်စာတမ်း ဒီးလံာ်ဒီးလဲၢ်မုာ်မုာ်နီၢ်နီၢ်ဒီး ကဘၣ်ထိလဲၤမၤမုာ်မုာ်နီၢ်နီၢ် ဒ်လဲၣ်ဒ်လဲၣ်ဂ့ၤန့ၣ် အဝဲ သိမ်းပိုက် အဝဲအီၣ်ကလိအီၣ်ကလီဝဲဒၣ် တၢ်ဖံးတၢ်မၤဒ်အံၤတန့ၢ်နီတစဲးဘၣ်. အဝဲမ့ၢ်လဲၤတလၢတၢ်သ့ၣ်တဖၣ်အံၤဟီဒုန့ၣ်န့ၣ် ပဟံးအီၤအရ့ဒီး အဝဲပပျိးလီၤလၢထီၣ်ပူၤသ့တဘျီဃီလီၤမး. စ့န့ၣ်န့ၣ် စ့ပၠးဝဲဒၣ်ကဘၣ်ဖီၣ်ထီၣ် ဟံးထီၣ်ဖီၣ်ထီၣ်က့ၤမူဒါလၢတၢ်ဖံးတၢ်မၤသ့ၣ်တဖၣ်အံၤ တခါတခါတခါအဂ့ၢ်အကျိၤန့ၣ်လီၤ. ဒီးမ့ၢ်သံနာ်က့ၤသ့ၣ်န့ၣ် မုၢ်တနံၤလၢအဝဲမ့ၢ်သံခဲကိာ်န့ၣ်န့ၣ် အမှ့ၢ်သ့ၣ်တဖၣ်အံၤန့ၣ်န့ၣ် သုတကဲထီၣ်တၢ်ကီတၢ်ခဲလၢအဖိမုၣ်ဂီၢ်တဂ့ၤ. မ့တမ့ၢ်ဘၣ်ဟီ မ့မ့ၢ်တခီဒုန့ၣ်နီၤ လၢအဝဲသးသမူဟးထီၣ်တထံၣ်ဃီန့ၣ်န့ၣ် အမှ့ၢ်သ့ၣ်တဖၣ်အံၤ တၢ်ထူးတၢ်တီၤ တၢ်လီၢ်တၢ်ကျဲ တၢ်ဖံးတၢ်မၤ စံးဘှါယ့သ့ၣ်တဖၣ်အံၤန့ၣ်န့ၣ် ကတုၤလၢအဖိမုၣ်စုပူၤတဘျီဃီအဂီၢ်န့ၣ်န့ၣ် မၤပာ်ဝဲဒၣ်ဒီးလံာ်ဒီးလဲၢ်လၢ စ့န့ၣ်အိၣ်န့ၣ်ခဲလၢာ်န့ၣ်လီၤ. အဒိ အဝဲမ့ၢ်သံဘၣ်ဖုးလၢတဖျးမဲာ်တီၢ်ပူၤန့ၣ်န့ၣ် အမှ့ၢ်သ့ၣ်တဖၣ်အံၤန့ၣ်န့ၣ် ကကဲထီၣ်က့ၤဝဲဒၣ်အဖိမုၣ်နီၢ်သံရံၣ်အတၢ်ခဲလၢာ်န့ၣ်လီၤ. တဘျီညါအံၤန့ၣ်န့ၣ် ဒီးမ့ၢ်သံတဂၤ လၢအတၢ်ဖံးတၢ်မၤပူၤအံၤန့ၣ်န့ၣ် အိၣ်ဘှံးအိၣ်သါမးတချုးဘၣ်န့ၣ်လီၤ. ဘၣ်ဃးလၢအဝၤပာ်တ့ၢ်အမှ့ၢ်တၢ်ဖံးတၢ်မၤသ့ၣ်တဖၣ်ခဲလၢာ်ခဲဆ့အံၤန့ၣ်န့ၣ် ဒီးမ့ၢ်သံတီခိၣ်ရိၣ်မဲကဒါက့ၤအလီၢ်ခံန့ၣ်န့ၣ်နီၤ လဲၤထီၣ်လဲၤထီဒိၣ်မ့ၢ်ဒံး အဝၤအိၣ်မူအခါဒံးန့ၣ်လီၤ. ဘၣ်မနုၤဃိလဲၣ်န့ၣ်န့ၣ် အဖိမုၣ်နီၢ်သံရံၣ်အံၤန့ၣ်န့ၣ် ဖျိထီၣ်ဝဲဒၣ်ခီလ့ၣ်ဒီးဟံးဝဲဒၣ်ဘှဲးဒီး ကဲထီၣ်ဝဲဒၣ်စံးဘှါယံၣ်ကစၢ်ဖးဒိၣ်တဂၤအဃိသတးန့ၣ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ်န့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါလၢဒိကနၣ်ဘၣ် Rain Gold Karen Story Channel အံၤန့ၣ်လီၤ. မ်သုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.